ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးလီၤ. လၢကစၢ်အဘျုးဖှိၣ်တၢ်ဆိၣ်ဂ့ၤ, ပချုးန့ၢ်ဘၣ်ကဒီးက့ၤမုၢ်နံၤဃံလၤအသီတနံၤ, မ့ၢ်တၢ်သီသံၣ်ဘှဲလၢပဂီၢ်လီၤ. ဒီးပတလဲၤခီဖျိဘၣ်ပှဲၤနီတဂၤဒံးဘၣ်. အဃိဒီးပစံးဘျုးက့ၤယွၤလၢအပာ်မူဒံးပှၤ လၢမုၢ်တနံၤအံၤ ဒ်သိးဒီးပကမူဒီးမၤလၤကပီၤဘၣ်အီၤဒံးအဃိန့ၣ်ဒီး, ဒီးပစံးဘျုးက့ၤကစၢ်ယွၤ, ဒီးယွၤလၢအမူဝဲတဂၤမံၤကဘၣ်တၢ်စံးထီၣ်ပတြၢၤ, ဒီးတၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ဒီးပဝဲ ယွၤအပှၤဂီၢ်မုၢ်မိၢ်ပၢ်ခိၣ်နၢ် ကိးဒံနီၢ်ဂၤဒဲး, ပတချုးလဲၤလၢပတၢ်ဘူၣ်တၢ်ဘါဒံးဘၣ်ဒီး ပကဆၢဂ့ၤဆၢဝါလိာ်သကိးပသးဒီးပကစၢ်သးဘိ ယ့ၣ်ၡူးခရံာ်လၢမ့ၢ်နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. နံၤလၢတၢ်သးတဖျၢၣ်ဃီန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ပဆၢဂ့ၤဆၢဝါလိာ်သကိးပသးဒီးမိၢ်ပၢ်ခိၣ်နၢ် လၢအိၣ်လၢယွၤတၢ်လုၢ်ကဒုဖီလာ်အံၤ, ဂီၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးအိၣ်စ့ၢ်ကီးဒီးပမိၢ်ပၢ်ခိၣ်နၢ်လၢအိၣ်လၢဆဲးကျိးန့ၢ်တီသ့ၣ်တဖၣ်, ခီဖျိလၢတၢ်ဆၢကတီၢ် ဒီးတၢ်အိၣ်သးဒီးဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလိာ်သကိးပသး, ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. ပကလဲၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ယကဖးထီၣ်လံာ်စီဆှံတတီၤ, မ့ၢ်ဝံၤန့ၣ်ဒီးပကလဲၤလၢတၢ်အိးထီၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ပှၤလၢတၢ်ဘှံးအသး, ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤကစၢ် ပၢ်သးဘိစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါလီၤ. ပကွၢ်က့ၤဘူးကတၢၢ်တနၤအတၢ်မံကစၢ်ပူၤမံပှၤ, ပမံဘၣ်မုာ်မုာ်ပၢၢ်ထီၣ်လၢမုၢ်ဂီၤပှဲၤဒီးဂံၢ်ဘါ, ပဒိးန့ၢ်ဘၣ်ကဒီးက့ၤမုၢ်နံၤအဃံလၤအသီတနံၤ, ဒီးပၢ်ယွၤဧၢ, လၢမုၢ်တနံၤအံၤအတၢ်အိၣ်မူဒၣ်လဲာ်န့ၣ်, ပတချုးလဲၤဒံးဘၣ်ဒီးပဒိးအးလီၤလၢကစၢ်စုပူၤလၢလၢပှဲၤပှဲၤ, လၢမုၢ်တနံၤအံၤအတၢ်အိၣ်မူအတၢ်လဲၤ, ဒီးစုအတၢ်မၤ, ခီၣ်အတၢ်ထွဲ, မဲာ်အတၢ်ထံၣ်, ဒီးနးအတၢ်နၢ်ဟူခဲလၢာ်ကမ့ၢ် တၢ်လၢကဲထီၣ်တၢ်လၤကပီၤလၢကစၢ်ယွၤအဂီၢ်, လၢပတၢ်အိၣ်မူပတၢ်လဲၤကျဲလၢမုၢ်တနံၤအံၤကစၢ်ယွၤ က့ၤကွၢ်ပၢဆှၢဟူဘံၣ်ကယာ်ဘၢက့ၤပှၤ, ဒီးကစၢ်ကပၢပၢက့ၤပတၢ်အိၣ်မူ, ဒီးတကးဒံးဘၣ်ဆၢကတီၢ်ဒီးနၣ်ရံၣ်အံၤဒၣ်လဲာ်န့ၣ် ပဟဲပာ်ဖှိၣ်ထီၣ်သကိးလိာ်ဘၣ်ပသးလၢကစၢ်ဂီၤထံးမဲာ်ညါ, လၢယွၤတၢ်လုၢ်ကဒုဖီလာ်အံၤမ့ၢ်ဂ့ၤ, ဒီးကစၢ်ဖိမုၣ်ဖိခွါလၢအိၣ်လၢဆဲးကျိးန့ၢ်တီသ့ၣ်တဖၣ်မ့ၢ်ဂ့ၤ, လၢတၢ်ပယူာ်ဃီၤသးဆူကစၢ်ဂီၤထံးမဲာ်ညါလၢတၢ်သးတဖျၢၣ်ဃီအံၤန့ၣ်ဒီး, ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအံၤန့ၣ်န့ၣ် ပဒိးအးလီၤလၢကစၢ်အစုပူၤလၢလၢပှဲၤပှဲၤ, လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီအံၤ ဘၣ်စူးကါသူၣ်လၢ်ဝဲဒၣ် စဲးဖီကဟၣ်လီၤမ့ၣ်အူ live connection, တၢ်ခဲလၢာ်ခဲဆ့အံၤန့ၣ် ပၢ်ယွၤဧၢ, ပတနၢ်ပၢၢ်ဘၣ်အိၣ်ဒၣ်ကစၢ်အသး, တၢ်ခဲလၢာ်ခဲဆ့ကလဲၤသးအဂ့ၢ်အဂီၢ်ဘၣ်ဘျီးဘၣ်နၤ, ပၢပၢက့ၤ ပတၢ်ပီးတၢ်လီ ပစဲးဖီကဟၣ်လီၤမ့ၣ်အူခဲလၢာ်, လၢပစူးကါသူၣ်လၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီအံၤ, ဒ်ကစၢ်ပှၤဂီၢ်မုၢ်သ့ၣ်တဖၣ်လၢအိၣ်ခိးဒိကနၣ်လၢ်ဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီလၢဆဲးကျိးန့ၢ်တီသ့ၣ်တဖၣ်, ကနၢ်ဟူဘၣ်ဝဲဒၣ်ရှဲရှဲကသ့ကန့ၢ်အသးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤပှၤလၢ ကမၤသကိးတၢ်, ဆိၣ်ဂ့ၤက့ၤ ပပၢ်သရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီမ့ၢ်ဂ့ၤ, ဒီးဆိၣ်ဂ့ၤက့ၤ ပပုၢ်ဒ့မုၣ် ဆၢအံသီလၢဆှၢပှၤလၢတၢ်တ့ ဒီးပဒီပုၢ်ဝဲၢ်မုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤမူ, ဒီးပဒီပုၢ်ဝဲၢ်မုၣ်သရၣ်မုၣ်လၢဖီၣ်န့ၢ်ပှၤ တၢ်မၤဒိးတၢ်ကလုၢ်တၢ်ရၤလီၤကစၢ်အကလုၢ်ကထါ လၢအဆဲးကျိးန့ၢ်တီသ့ၣ်တဖၣ်ခဲလၢာ်အဖီခိၣ်သ့ၣ် အဖီခိၣ်န့ၣ် ကစၢ်ကဆိၣ်ဂ့ၤဘၣ်က့ၤ လၢတၢ်ဟ့ၣ်လီၤသးလၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤလၢလီၢ်ကျဲသန့ၤဒၣ်ဝဲကသ့န့ၣ် သးညီဆိၣ်ဂ့ၤဒီးမၤစၢၤက့ၤဒီးကစၢ်ပှၤဂီၢ်မုၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢပာ်ဖှိၣ်ထီၣ်လိာ်သကိးသးလၢကစၢ်ဂီၤထံးမဲာ်ညါ ကအိၣ်ဒီးတၢ်ဝံယိးဃၢသ့ၣ်တဖၣ်လီၤ. တအိၣ်သဒၢလၢကစၢ်အမဲာ်ညါဘၣ်. လၢတၢ်ဟဲဒီးတၢ်က့ၤကမ့ၢ်တၢ်လၢလီၤဆီလိာ်သး, ဒီးတၢ်နၢ်ဟူဝံၤအလီၢ်ခံန့ၣ်ဒီး ကစၢ်ဧၢ, ကကဲထီၣ်ဘၣ်ဒ်သူၣ်တၢ်အီၣ်သးတၢ်အီၣ်, သးညီဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒီးဆိၣ်ဂ့ၤက့ၤဝဲ ကိးဒံနီၢ်ဂၤဒဲး လၢမုၢ်တနံၤအံၤလၢပစးထီၣ်ပမုၢ်နံၤလၢကစၢ်, ဒီးတနံၤအံၤအတၢ်အိၣ်မူအတၢ်လဲၤန့ၣ် ပဒိးအးလီၤလၢကစၢ်အစုပူၤန့ၣ်လီၤ. ပၢပၢက့ၤပှၤ တနီၤဒုန့ၣ်ဒီး ကအိၣ်စ့ၢ်ကီးဒီးပမိၢ်ပၢ်ခိၣ်နၢ်သ့ၣ်တဖၣ် လၢဒီတနံၤတၢ်ဖံးတၢ်မၤဝံၤ ကအိၣ်ဘှံးအိၣ်သါအဆၢကတီၢ်ဒၣ်လဲာ်န့ၣ်, လၢတၢ်ရ့လိာ်မုာ်လိာ်သကိးသးဒီးယွၤ လၢတၢ်ဘူၣ်တၢ်ဘါအံၤအဖီခိၣ်ဒၣ်လဲာ်န့ၣ် ကစၢ်ကဆိၣ်ဂ့ၤဘၣ်က့ၤအဝဲသ့ၣ်ကိးဒံနီၢ်ဂၤဒဲး, လၢဒီတနံၤတၢ်အိၣ်မူ တၢ်ဖံးတၢ်မၤအဖီခိၣ်လၢတနၤအတၢ်အိၣ်ဘှံးအိၣ်သါအဖီခိၣ်ဒၣ် ကစၢ်ကဆိၣ်ဂ့ၤက့ၤ, ကစၢ်က့ၤဘၣ်ဂံၢ်ဘါလၢပှဲၤထုးထီၣ်လၢတၢ်အိၣ်မူခါဆူမဲာ်ညါကသ့န့ၣ် အသးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ယွၤဧၢ, တၢ်ထုကဖၣ်ဃ့သကွံာ်ကညးတၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်ခဲလၢာ်, ကမ့ၢ်တၢ်လၢထုးထီၣ်ဘၣ်ဆူကစၢ်ဂီၤထံးမဲာ်ညါကသ့န့ၣ် အသးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢပၢက့ၤ ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, စးထီၣ်လၢအခီၣ်ထံးအခၢၣ်သး, ဒီးကယဲၢ်မ့ၢ်တၢ်တတၢတနါ, တၢ်သ့ၣ်သူမီၤကလး, တၢ်လၢကမၤတံာ်တာ်ပတၢ်ဘူၣ်တၢ်ဘါအကျဲသးခဲလၢာ်ခဲဆ့ကစၢ်ဧၢ, နကနီၣ်ဒီးဒီပုၢ်ဝဲၢ် နကတြီဆၢ ဖုဘံၣ်ကယာ်ဘၢက့ၤ ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီကသ့ နသးညီဆိၣ်ဂ့ၤဒီးမၤစၢၤက့ၤ ပှၤဃိသစီကွံာ်ပသူၣ်ကံၢ်သးလဲ သးညီတနုာ်လီၤကစၢ်သးမိၣ်စီဆှံလၢပပူၤ, သးညီဘူၣ်ဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလီၤလၢပဂီၢ်, ခဲလၢာ်ပဃ့တၢ်လၢနပှၤသးဘိယ့ၣ်ၡူးခရံာ်မံၤ, ဒီးပဒိးဘၢဒိးဆှၢက့ၤပတၢ်ဘူၣ်တၢ်ဘါတဘျီလၢနစုပူၤလၢပၢ်အိၣ်လၢမူခိၣ်, အၤမ့ၣ်. မုၢ်တဂီၤအံၤန့ၣ်န့ၣ် ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢ 290, ထါအသီ 290, ဂဲၤထၢၣ်ယွၤပှၤကညီ, ဂဲၤထၢၣ်ယွၤပှၤကညီ, ထါအသီ 290, ဝဲဒၣ်လွံၢ်ဆၢ, ပကသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤကိးဆၢဒဲး, ဒီးပကွဲမုာ်ဘၣ်စ့ၢ်ကီး ပမိၢ်ပၢ်ခိၣ်နၢ် ယွၤလၢကဆှၢပှၤဂီၢ်မုၢ်လၢထါသးဝံၣ်အံၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ယွၤပှၤဂီၢ်မုၢ် မိၢ်ပၢ်ခိၣ်နၢ်လၢသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, ဃုာ်ဒီး ပမိၢ်လုၢ်ဒိၣ်ပှ့ၤဒိၣ် ဒီးပဝဲၢ်ခွါသရၣ်စၢ်စံ လၢအဆှၢပှၤဂီၢ်မုၢ်လၢထါသးဝံၣ်သ့ၣ်တဖၣ်စ့ၢ်ကီးန့ၣ်လီၤ. မုၢ်တဂီၤအံၤ ပှၤလၢကဟ့ၣ်ဂံၢ်ဘါပှၤလၢကစၢ်ယွၤအကလုၢ်ကထါ မ့ၢ်ဝဲဒၣ် ပပၢ်သရၣ်ဒိၣ် Williamson အဃိန့ၣ်ဒီး ပဟ့ၣ်လီၤက့ၤတၢ်ဆၢကတီၢ် လၢပပၢ်သရၣ်ဒိၣ် Williamson လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါအစုပူၤ လၢလၢပှဲၤပှဲၤစ့ၢ်ကီးန့ၣ်လီၤ. တဂီၤညါအံၤ ပကဟံးန့ၢ်သကိးသးတၢ်ဂံၢ်တၢ်ဘါ ခီဖျိလၢကစၢ်ယွၤအကလုၢ်ကထါ သးဖဲဖံလံးပံးအဆၢဒိၣ် 4 အဆၢဖိ 4 န့ၣ် တဲဒၣ်ဒ်အံၤ, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. ဂီၤလၢကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ် မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤအီၤ ဒီးဘၣ်တၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. တဂီၤညါအံၤန့ၣ် ယစံးဘျုးက့ၤကစၢ်ယွၤ ဒ်ထါစံးထီၣ်ပတြၢၤ 126 ဆၢဖိ 3, ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. ယွၤမၤတၢ်အဒိၣ်တဖၣ်လၢယဂီၢ် ဒီးယသးခုဒိၣ်မးလီၤ. ယစံးဘျုးစ့ၢ်ကီး ဒီပုၢ်ဝဲၢ်သရၣ်စၢ်စံလၢ အိၣ်ဒီးအတၢ်ဟ့ၣ်ယၤတၢ်ဆၢကတီၢ် လၢဂီၤထၢၣ်သၢ တၢ်ဘူၣ်ထီၣ်ဘါထီၣ်က့ၤယွၤဒ်အံၤန့ၣ်လီၤ. စံးဘျုးဘၣ်စ့ၢ်ကီး ပဆီၣ်တံၢ်သီခရံာ်တၢ်အိၣ်ဖှိၣ်စးဒၣ်လၢ ပပၢ်သရၣ်ဒိၣ် ဒီးသရၣ်သမါပှၤမၤသကိးတၢ်ဒိးစံးပတြၢၤသွါကိးဂၤဒဲး ဒီးတၢ်အိၣ်ဖှိၣ်လံပျဲၢ်ဘီၣ်သ့ၣ်တဖၣ်လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်န့ၣ်လီၤ. နဃ့မယၤ အဆၢဒိၣ် 8 အဆၢဖိ 10 န့ၣ် တဲဝဲဒၣ်ဒ်အံၤ, ယွၤအတၢ်သးခုမ့ၢ်သုဂံၢ်သုဘါလီၤ. အဃိသတးဒီးတဂီၤညါအံၤန့ၣ် ဖးထီၣ်လံာ်စီဆှံ ဒီးသးခုလၢကစၢ်အပူၤတဘိအံၤဃီတက့ၢ်. ဒီးထါစံးထီၣ်ပတြၢၤ 126 အဆၢဖိ 3 တဂီၤ ယွၤမၤတၢ်ဒိၣ်တဖၣ်လၢပဂီၢ်ဒီးပသးခု, ဒီးဒ်န့ၣ်အသိး နဃ့မယၤ အဆၢဒိၣ် 8 အဆၢဖိ 10 စ့ၢ်ကီးတဲဝဲဒၣ် ယွၤအတၢ်သးခုမ့ၢ်သုဂံၢ်သုဘါ, ဘၣ်ဃးဒီးတၢ်သးခု. အဃိသတးဒီးတဂီၤညါအံၤန့ၣ် လၢတၢ်ဒုးသ့ၣ်နီၣ်ထီၣ်သကိးပသး, ဒီးတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ် တဂီၤညါအံၤ တၢ်ဂ့ၢ်ဖိလၢယပာ်လီၤန့ၣ်မ့ၢ်ဒၣ် ကလၤဝါလံာ်မဲာ်ဖျၢၣ်ဖိလၢမ့ၢ်ဒၣ် J O Y Joy မ့ၢ်ဒၣ်တၢ်သးခုလီၤ. တၢ်သးခု. ဒီးတဂီၤညါအံၤန့ၣ် ပဘၣ်သးခု လၢကစၢ်ယွၤဂံၢ်ပှၤလၢပှၤမူသ့ၣ်တဖၣ်အသိးအကျါ, ဒီးတဂီၤညါအံၤ ပဒိးန့ၢ်ဘၣ်မုၢ်နံၤအသီ လၢပကမူ ဒီးပကမၤလၤကပီၤဘၣ်က့ၤကစၢ်ယွၤ, ဒီးခဲအံၤန့ၣ် မ့ၢ်တၢ်သးခုအဒိၣ်ကတၢၢ်န့ၣ် နပှဲၤကိးဂၤဒဲး လၢပဟ့ၣ်ဒံးဘၣ်ပဆၢကတီၢ် ပဟဲတုၤဘၣ်လၢ ယွၤအတၢ်လုၢ်လံာ်စီဆှံပလၢတၢ်ဘူၣ်ထီၣ်ဘါထီၣ်က့ၤယွၤန့ၣ်လီၤ. တဂီၤညါဒ်တၢ်ဂ့ၢ် လၢကလၤဝါလံာ်မဲာ်ဖျၢၣ်ဖိသၢဖျၢၣ်အသိးန့ၣ် ပကဟံးန့ၢ်သကိးသးအတၢ်ဂံၢ်တၢ်ဘါ တဖျၢၣ်ဘၣ်တဖျၢၣ်စ့ၢ်ကီးန့ၣ်လီၤ. တၢ်ဆိကတၢၢ်မ့ၢ်ဒၣ် J လီၤ. J န့ၣ်ယပာ်လီၤဝဲဒၣ်မ့ၢ်ဒၣ် J E S U S Jesus, ပတၢ်အိၣ်မူ လၢပကပှဲၤဒီးတၢ်သူၣ်ခုသးခု ထီဘိတထံၣ်ဃီန့ၣ် ပာ်ကစၢ်ယ့ၣ်ၡူးခရံာ်လၢနီၣ်ဂံၢ်တၢတက့ၢ်. တၢ်ကတိၤလုၢ်ဒိၣ်ပှ့ၤဒိၣ်တဘိတဲဝဲဒၣ်ဒ်အံၤ, ထာဝရဘုရားနဲ့စ၊ ထာဝရဘုရားနဲ့ဆုံး၊ အသက်တာမှာ ဘယ်တော့မှမရှုံး. ဒ်န့ၣ်အသိး တၢ်ကတိၤလုၢ်ဒိၣ်ပှ့ၤဒိၣ်အသီတဘိတဲဝဲဒၣ်ဒ်အံၤ, ထာဝရဘုရားနဲ့သွားမယ်ဆိုရင်တဲ့ လယပင်ဟထိုသရတေ လျှံထွက်မယ်။ ငါနဲ့သွားမယ်ဆိုရင်တဲ့ လယပင်ဟထိုချာ လျှံထွက်မယ်. အဃိသတးဒီးတဂီၤညါအံၤ ပဝဲယွၤပှၤမုၣ်ကိးဂၤဒဲး တချုးလၢပစးထီၣ်ပမုၢ်နံၤဒီးလဲၤတၢ် လၢကစၢ်ယွၤဂံၢ်ပှၤလၢပှၤမူသ့ၣ်တဖၣ်အသိးကျါလၢတနံၤညါအံၤဒၣ်လဲာ်န့ၣ် ပအိၣ်ဒီးတၢ်ရဲၣ်တၢ်ကျဲၤလၢပတၢ်စးထီၣ်ဒီးကစၢ်ယွၤလီၤ. တၢ်အိၣ်မူလၢစးထီၣ်ဒီးကစၢ်ယွၤန့ၣ် အရှုံးတအိၣ်ဘၣ်, အရှုံးတအိၣ်ဘၣ်. ဘၣ်မနုၤပတဲဒ်လဲၣ်န့ၣ် သရၣ်ဖးဒိၣ် D. L. Moody အတၢ်ကတိၤလုၢ်ဒိၣ်ပှ့ၤဒိၣ်တဘိတဲဒၣ်ဒ်အံၤ, နမ့ၢ်နာ်လီၤနသးန့ၣ် နသးကဟးဂီၤ, နမ့ၢ်နာ်နတံၤသကိး, နတံၤသကိးသ့ၣ်တဖၣ်အံၤန့ၣ် ကသံသဒၣ်နၤ, ဒီးကပာ်တ့ၢ်ကွံာ်နၤလီၤ. နမ့ၢ်နာ်ကျိၣ်စ့တၢ်ထူးတၢ်တီၤန့ၣ် တၢ်ကထုးကွံာ်လၢနတၢ်အိၣ်မူအပူၤလီၤ. ဘၣ်ဆၣ် နမ့ၢ်နာ်ယွၤအဃိန့ၣ် ခဲအံၤမ့ၢ်ဂ့ၤ, လၢတၢ်ဆၢကတီၢ်လီၤထူလီၤယိာ်မ့ၢ်ဂ့ၤ, နတလီၤဘၣ်ဆူတၢ်သုးဟးဂူာ်ဟးဂီၤနီတဘျီဘၣ်. အဃိသတးဒီး ဒီပုၢ်ဝဲၢ်သ့ၣ်, တနံၤညါအံၤ တၢ်အိၣ်မူ တၢ်ပာ်ကစၢ်ယ့ၣ်ၡူးခရံာ်လၢနီၣ်ဂံၢ်တၢဒီးလဲၤတၢ်ဒီးကစၢ်ယ့ၣ်ၡူးခရံာ်န့ၣ် အရှုံးတအိၣ်ဘၣ်. ဖဲလံာ်ယိၤဟၣ်အဆၢဒိၣ် 2 အဆၢဖိ 1 တုၤလၢ 11 န့ၣ်, အဝဲအံၤ လံာ်စီဆှံပာ်ဖျါဝဲဒၣ် တၢ်တ့တၢ်ဖျီအမုာ်အိၣ်ဒၣ်လၢကၤနၤ, ဒီးတၢ်တ့တၢ်ဖျီအမုာ်တၢ်ရဲၣ်တၢ်ကျဲၤအံၤန့ၣ် တချုးဘၣ်တၢ်စးထီၣ်န့ၣ်, ဘၣ်တၢ်ကွဲမုာ်ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ် လၢမုာ်အတၢ်ရဲၣ်တၢ်ကျဲၤအံၤန့ၣ်လီၤ. မုာ်တၢ်ရဲၣ်တၢ်ကျဲၤအံၤန့ၣ် လံာ်စီဆှံပာ်ဖျါဒၣ်လၢ ပှၤဂီၢ်မုၢ်လၢဟဲသ့ၣ်တဖၣ်န့ၣ် ဘၣ်တၢ်တူၢ်လိာ်လၢစပံးထံလီၤ. စပံးထံန့ၣ်လိၣ်လီၤ. တၢ်နတူၢ်လိာ်သမံသပှီၤ နတူၢ်လိာ်ကမျၢၢ် နဒုးအီၣ်ဒုးအီ, စိၤဆၢကတီၢ်ဖဲန့ၣ် နစပံးထံဘၣ်. မ့မ့ၢ်အခဲပစိၤဆၢကတီၢ်ဒီး တၢ်တ့တၢ်ဖျီမုာ်သ့ၣ်တဖၣ် ကဒုးအီၣ်ကသူထီၣ်ညၣ် နွါညၣ် ဒီးကသူဟီၣ်ဘီၣ်သ့ၣ်တဖၣ် နတူၢ်လိာ်သမံသပှီၤ နကသူလဲၣ် နကလဲၤပာ်နမဲာ်ဖဲလဲၣ်. ဖဲန့ၣ်လံာ်စီဆှံပာ်ဖျါဒၣ်လၢ တၢ်တ့တၢ်ဖျီအမုာ်ဝဲန့ၣ် စပံးထံလၢ ဘၣ်ဆၣ် လၢမုၢ်တမုၢ်အံၤအပူၤန့ၣ် မ့ၢ်လၢကစၢ်ယ့ၣ်ၡူးခရံာ်အိၣ်ဝဲဒၣ်ဖဲန့ၣ်အဃိသတးဒီး စပံးထံလၢအလိၣ်ဝဲန့ၣ်န့ၣ် ကစၢ်ယ့ၣ်ၡူးခရံာ်မၤတၢ်လီၤလးဒ်လဲၣ်န့ၣ် ထံန့ၣ်ဒုးကဲထီၣ်ဝဲဒၣ်လၢစပံးထံ ကစၢ်ယ့ၣ်ၡူးခရံာ်ဒုးကဲထီၣ်ဝဲဒၣ် ထံလၢစပံးထံန့ၣ် ဘၣ်တၢ်ပာ်ဖျါထီၣ်အီၤလၢ စပံးထံလၢကစၢ်ယ့ၣ်ၡူးခရံာ်ဒုးကဲထီၣ်ဝဲန့ၣ်န့ၣ် ဘဲဒ်န့ၣ် စပံးထံလၢဘၣ်တၢ်တူၢ်လိာ်လၢအခီၣ်ထံးန့ၣ်လီၤ. ပလီၢ်လၢတၢ်ဂ့ၢ်တမံၤအဖီကတၢၢ်လၢပမၤလိန့ၢ်ဒၣ်န့ၣ် တၢ်တ့တၢ်ဖျီတၢ်ရဲၣ်တၢ်ကျဲၤအံၤန့ၣ် တမ့ၢ်လၢ စပံးထံလၢာ်မးဒီး ကိးထီၣ် ကစၢ်ယွၤဧၢ မၤစၢၤယၤ, ကစၢ်ယွၤဧၢ ဟဲ ဒီးတမ့ၢ်ဒ်သိးတၢ်ကိၢ်တၢ်ဂီၤတၢ်ကီတၢ်ခဲတူၢ်အိၣ်မးဒီးသီၣ်ဒ်သိးမံသးကါ ပံပံပၢပၢ ပံပံပၢပၢဘၣ်. တချုးလၢ အဝဲသ့ၣ်စးထီၣ်အတၢ်တ့တၢ်ဖျီအတၢ်ရဲၣ်တၢ်ကျဲၤအံၤန့ၣ် ကွဲမုာ်ဆိကစၢ်ယ့ၣ်ၡူးခရံာ်, ပာ်ကစၢ်ယ့ၣ်ၡူးခရံာ်လၢနီၣ်ဂံၢ်တၢအဃိသတးဒီး လၢတၢ်ကီတၢ်ခဲလၢတၢ်လီၤဖဲးလီၤအဃိန့ၣ် ကစၢ်ယ့ၣ်ၡူးခရံာ်မၤတၢ်လီၤလးန့ၣ် ကွဲးတံာ်ဒီးမၤဘၣ်လီၤဘၣ်စးတၢ်ခဲလၢာ်န့ၣ် ပထံၣ်ဝဲဒၣ်စ့ၢ်ကီးန့ၣ်လီၤ. တနံၤညါအံၤဒီပုၢ်ဝဲၢ်သ့ၣ်ဧၢ, ပကစးထီၣ်ပမုၢ်နံၤဒီးပကလဲၤတၢ်လီၤ. လၢပကလဲၤတၢ်အဃိသတး လၢပတၢ်အိၣ်မူပတၢ်ကီတၢ်ခဲတအိၣ်ဒုတမ့ၢ်ဘၣ်. လၢတၢ်ကီတၢ်ခဲအပူၤဒၣ်လဲာ်န့ၣ် ပမ့ၢ်ပာ်ကစၢ်ယ့ၣ်ၡူးခရံာ်လၢနီၣ်ဂံၢ်တၢန့ၣ် ဒီပုၢ်ဝဲၢ်သ့ၣ်ဧၢ, ပကပှဲၤဒီးတၢ်သးခု, တၢ်သူၣ်မံသးမုာ်သပှၢ်ကတၢၢ်လီၤန့ၣ် အဝဲအံၤမ့ၢ်တၢ်ဂ့ၢ်တၢတဘီစ့ၢ်ကီးန့ၣ်လီၤ. ယမ့ၢ်ပျဲခံဖျၢၣ်တဖျၢၣ် လၢအမ့ၢ်ဝဲဒၣ်အိၣ်လီၤ. အိၣ်န့ၣ်ယပာ်လီၤဒၣ် OBEY, obey မ့ၢ်ဒၣ်တၢ်ဒိကနၣ်လီၤ. ပတၢ်အိၣ်မူ လၢပကပှဲၤဒီးတၢ်သးခုအဂီၢ်န့ၣ် ပကဘၣ်ဒိကနၣ်မနုၤလဲၣ်, ပဘၣ်ဒိကနၣ်ကစၢ်ယွၤအကလုၢ်ဒီးပကဘၣ်လဲၤတၢ်လီၤ. ကတိၤဒိအဆၢဒိၣ် 1 အဆၢဖိ 33 န့ၣ် တဲဝဲဒၣ်ဒ်အံၤ, မ့မ့ၢ်ပှၤလၢအဒိကနၣ်ယကလုၢ်န့ၣ် ကအိၣ်မံသူၣ်မံသး, ဒီးကပူၤဖျဲးဒီးတၢ်အၢတၢ်သီအတၢ်ပျံၤန့ၣ်လီၤ. ပှၤကတိၤလုာ်ဒိၣ်ပှ့ၤဒိၣ်တဘီတဲဒၣ်ဒ်အံၤ, ဖဲနအိၣ်ဒီးတၢ်ဒိကနၣ်န့ၣ် မ့ၢ်နအိးထီၣ်တၢ်ဆိၣ်ဂ့ၤအပၢတြီလံန့ၣ်လီၤ. အဃိသတးဒီးတနံၤညါအံၤ ပဝဲယွၤပှၤမုၣ်ကိးဂၤဒဲး ပဟဲဒိကနၣ်ကစၢ်ယွၤအကလုၢ်ကထါ ပဟဲလၢကစၢ်ယွၤအဂၢၤပူၤန့ၣ် အရှုံးတအိၣ်ဘၣ်. အရှုံးတအိၣ်ဘၣ်. ပအိးထီၣ်တၢ်ဆိၣ်ဂ့ၤအပၢတြီလၢကဟဲထူးအိၣ်ပှၤ, ယွၤတၢ်ဆိၣ်ဂ့ၤဆိၣ်ဝါ လၢကဟဲထူးအိၣ်ပှၤ လၢအဘူးကတၢၢ်တနံၤညါလၢပကလဲၤတၢ် ပကဒိးန့ၢ်ဘၣ်တၢ်သးခု, ဘၣ်မနုၤတဲဒ်လဲၣ်န့ၣ်, ဖဲ 2 စီၤပၤ အဆၢဒိၣ် 8 အဆၢဖိ 1 တုၤလၢ 6 န့ၣ် တၢ်ဒိကနၣ်ကစၢ်ယွၤအကလုၢ်, တၢ်ဒိကနၣ်ယွၤအခ့အပှၤကလုၢ်ဒီးလဲၤတၢ်န့ၣ် အရှုံးတအိၣ်ဘၣ်န့ၣ် တၢ်ဆိၣ်ဂ့ၤတုၤ က့ၤဒိးန့ၢ်ဘၣ်ဝဲဒၣ် ကွဲးတ့ၢ်န့ၣ် အဝဲန့ၣ်ယထံၣ်ဘၣ်ဝဲဒၣ်လၢ 2 စီၤပၤအဆၢဒိၣ် 8 အဆၢဖိ 1 တုၤလၢ 6 န့ၣ် တဲဒၣ်, တဘျီန့ၣ် ဝံအလံၤၡါဟဲ ဒီးတဲဘၣ်ဝဲဒၣ် ၡူန့ၣ်မုၣ်, ၡူန့ၣ်မုၣ်ဧၢ, က့ၤကိးထီၣ် နဟံၣ်ဖိဃီဖိဒီးဟးထီၣ်, ဟးထီၣ်ခဲအံၤ, အဂ့ၢ်ဒ်အံၤ ကစၢ်ယွၤကဒုးလီၤဝဲဒၣ်တၢ်သၣ်ဝံၤလီၤဒိ 7 နံၣ်, တၢ်သၣ်ဝံၤလီၤဒိကလီၤဝဲဒၣ် 7 နံၣ်, ဒီးနကဘၣ်က့ၤကိးထီၣ်နဟံၣ်ဖိဃီဖိ ချက်ချင်း နကဟးထီၣ်, တမ့ၢ်တၢ်အဘီၣ်သလီၤဖိဘၣ်. ဘၣ်မနုၤလဲၣ်န့ၣ် ခဲအံၤန့ၣ် ပဝဲန့ၣ်ပဒိၣ်ဘၣ်လၢပဒူသဝီတၢ်အိၣ်ဖှိၣ်တၢ်ဆိၣ်ဘၣ် ပဘၣ်ဟးဒီးပဘၣ်ဟးသူၣ်လီၤသူၣ်လီၤဆူန့ၣ် နသ့ၣ်ညါလီၤအယၤသး, တၢ်လီၢ်တၢ်ကျဲတဒ်သိးဘၣ်, တၢ်ဖံးအီၣ်မၤအီၣ်လၢတဒ်သိးဘၣ်, တၢ်အိၣ်တၢ်ဆိးတဒ်သိးဘၣ်. ဖဲန့ၣ်န့ၣ် ၡူန့ၣ်မုၣ် တမ့ၢ်ယွၤအဝံတၢတဘျီဃီန့ၣ် အဝဲဒိကနၣ်ဝဲဒၣ်ယွၤအဝံအကလုၢ်ဒီး က့ၤဒီးကိးထီၣ်အဟံၣ်ဖိဒူၣ်ဖိထၢဖိဒီး ဟးထီၣ်လီၤ. ဟးထီၣ်တဘျီန့ၣ် လဲၤအိၣ်ဝဲဒၣ်ဖဲလဲၣ်န့ၣ် လဲၤအိၣ်ဝဲဒၣ်လၢဖလ့ၡသးအကီၢ် 7 နံၣ် လဲၤအိၣ်ဝဲဒၣ် 7 နံၣ်ပှဲၤထီၣ်တဘျီဖဲန့ၣ်န့ၣ် အိၣ်ဒီးအတၢ်ရဲၣ်တၢ်ကျဲၤဒ်လဲၣ်န့ၣ် လၢကဟဲက့ၤဒီးထံၣ်လိာ်သးဒီးစီၤပၤ, လၢကဟဲက့ၤဒီးပာ်ဖျါထီၣ်က့ၤ လၢပယီၤကတဲ အပိုင်ဆိုင်မှု န့ၣ် တၢ်လၢအဘၣ်ထွဲဒီးခဲလၢာ်ခဲဆ့န့ၣ် ကဟဲက့ၤပာ်ဖျါထီၣ်ဝဲဒၣ် အိၣ်ဒီးအတၢ်ရဲၣ်တၢ်ကျဲၤန့ၣ် ဒ်အဝဲအိၣ်ဒီးအတၢ်ရဲၣ်တၢ်ကျဲၤအသိးန့ၣ် ဖဲလၢအဝဲဟဲက့ၤဝဲတချုးတုၤအဆၢကတီၢ်န့ၣ် စီၤပၤတဂၤအံၤန့ၣ် ကိးထီၣ်ဝဲဒၣ်မတၤလဲၣ်န့ၣ် ဝံအလံၤၡါအခ့အပှၤလၢမ့ၢ်ဒၣ်စီၤက့ၤဃစံလီၤ. အဝဲကိးထီၣ်ဒၣ်စီၤက့ၤဃစံဧၢ, ပမ့ၢ်တဲလၢပနၢ်ပၢၢ်သ့ကျီန့ၣ် အခဲအံၤနပိာ်နခိၣ်နၢ် ယွၤအဝံဝံအလံၤၡါ နပိာ်နသရၣ်အခံဒီး နသရၣ်တဂၤအံၤမၤတၢ်လီၤလးဒ်လဲၣ်န့ၣ် နကဘၣ်သ့ၣ်ညါန့ၣ် အဃိတၢ်တဲဘၣ်ပျးယၤ ဖဲန့ၣ်န့ၣ် စီၤက့ၤဃစံစ့ၢ်ကီး ဒ်စီၤပၤသံကွၢ်ဝဲဒၣ်အသိးန့ၣ် အဝဲပာ်ဖျါထီၣ်ဝဲဒၣ် ယွၤအဝံဝံအလံၤၡါန့ၣ် မၤတၢ်လီၤလးတမံၤမးတမံၤ တမံၤမးတမံၤ, ဒီးလၢအဝဲန့ၣ်ပာ်ဖျါထီၣ်ဝဲဒၣ် စီၤပၤဧၢ, ဝံအလံၤၡါန့ၣ်ဘၣ် တုၤဒၣ်လဲာ် အဝဲဘါထုကဖၣ်ဒၣ်ဒီးပှၤသံဒၣ်လဲာ် မူထီၣ်က့ၤလီၤ. အဝဲပာ်ဖျါထီၣ်ဝဲဒၣ် ပှၤသံဒၣ်လဲာ်မူထီၣ်က့ၤဒီး ကွၢ်တရံးလၢလီၢ်ခံတဘျီထံၣ်န့ၣ် ဖဲန့ၣ်ထံၣ်ဝဲဒၣ် ၡူန့ၣ်မုၢ်န့ၣ် ဟဲက့ၤတုၤဝဲန့ၣ်ကွၢ်တံၢ်လီၤ. ဟဲက့ၤတုၤဖဲန့ၣ်တဘျီဃီန့ၣ် စီၤက့ၤဃစံတဲဘၣ်ဒၣ် စီၤပၤဧၢ, ယတဲဘၣ်ပျးနတၢ်ဂ့ၢ်တၢ်ကျိၤအံၤန့ၣ် နမ့ၢ်တနာ်သုကွၢ်ပိာ်မုၣ်တဂၤအံၤလီၤ. ပိာ်မုၣ်တဂၤအံၤ ဝံဘါထုကဖၣ်ဒီးအဖိမူထီၣ်ဒီး မ့ၢ်တနာ်သုကွၢ် ဖဲန့ၣ်န့ၣ် ၡူန့ၣ်မုၢ်စီၤပၤမ့ၢ်ဟဲနုာ်လီၤ, ကဲ ပိာ်မုၣ်ဟဲနုာ်လီၤ. ဟဲနုာ်လီၤတဘျီန့ၣ် စီၤပၤသံကွၢ်အီၤ, မ့ၢ်ဧါ, ဖိမ့ၢ်ကဲစီၤက့ၤဃစံတဲဘၣ် ယၤတၢ်ဂ့ၢ်တၢ်ကျိၤမ့ၢ်အလီၤတံၢ်စ့ၢ်ကီး, မ့ၢ်စီၤပၤဧၢ, တဘျီခါ ယဖိခွါဆါထီၣ်သတူၢ်ကလာ်, ဒီးဖဲန့ၣ်န့ၣ် ဝံအလံၤၡါဟဲဒီးဘါထုကဖၣ်ဒီးမူထီၣ်ဝဲ တကးဒံးဘၣ် လၢယအိၣ်တၢ်ဆိးတၢ်လီၢ်တၢ်သၣ်ဝံၤလီၤဒိကလီၤဝဲဒၣ် 7 နံၣ်န့ၣ် ဝံဟဲစိာ်တဲယၤ, မ့ၢ်ယဟးထီၣ် တကီထီၣ်ဟံၣ်ဖိဃီဖိဒီးယဟးထီၣ် အခဲအံၤယဒိကနၣ်ယွၤအဝံတဂၤအံၤအကလုၢ်ဒီး ယဟးထီၣ်လၢဖလ့ၡသးအကီၢ်ပှဲၤထီၣ် 7 နံၣ်လီၤ. 7 နံၣ်ဝဲန့ၣ်န့ၣ် လၢတၢ်သၣ်ဝံၤလီၤဒိအိၣ် လၢန့ၣ်န့ၣ် 7 နံၣ်န့ၣ် မ့ၢ်တဲလၢပနၢ်ပၢၢ်သ့ကျီ ယလဲၤအိၣ်ဘၣ်ဒၣ်သးသးယဲယၤလီၤ. ဒီးဖဲန့ၣ်န့ၣ် နွံနံၤပှဲၤထီၣ် ဒီးခဲယအိၣ်ဒီးယတၢ်ရဲၣ်တၢ်ကျဲၤ ယကဲထီၣ်လိာ်သးဒီးစီၤပၤလၢယကပာ်ဖျါဒီးယပိုင်ဆိုင်မှု ယတၢ်ထူးတၢ်တီၤ လၢအမ့ၢ်ဝဲဒၣ် ယတၢ်ထူးတၢ်ဘိသ့ၣ်တဖၣ်မ့ၢ် ယဟီၣ်ခိၣ်ကပ့ၤဘ့ၣ် ယဟံၣ်ဃီမ့ၢ်ဂ့ၤ အဃိသတးယဟဲက့ၤလီၤ. ဖဲန့ၣ်န့ၣ်စီၤပၤန့ၣ် နၢ်ဟူတဘီကမၢကမၣ်ဒီးကိးဝဲဒၣ်အပဒိၣ်ပှၤသ့ၣ်တဖၣ်, ကဲခဲအံၤန့ၣ် ပိာ်မုၣ်တဂၤအံၤ ဒ်အတၢ်ပာ်ဖျါအသိး, ခဲအံၤ တၢ်လၢအဘၣ်ထွဲလိာ်သးဒီး ပိာ်မုၣ်တဂၤအံၤ လၢနွံနံၤအကတီၢ် လၢအတၢ်ထူးတၢ်ဘိအသူအသၣ် ဒီးအပိုင်ဆိုင်မှုခဲလၢာ်ခဲဆ့န့ၣ် ကဟ့ၣ်က့ၤအီၤခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. လၢတၢ်ဂ့ၢ်တဘ့ၣ်ပူၤ တၢ်လၢပမၤလိန့ၣ် တၢ်ဒိကနၣ်ကစၢ်ယွၤအကလုၢ်ဒီးလဲၤတၢ်န့ၣ် အရှုံးဒိၣ်ဘၣ်. တၢ်ဒိကနၣ်ယွၤအခ့အပှၤ ယွၤအဝံကလုၢ်အဃိသတးဒီး အရှုံးဒိၣ်ဘၣ်. ဖိမုၣ်ကဲ ရှုံးန့ၣ်မ့ၢ် လက်တွေ့ လံာ်စီဆှံပာ်ဖျါဝဲဒၣ် နွံနံၤအကတီၢ် ပိုင်ဆိုင်မှုခဲလၢာ်ခဲဆ့န့ၣ် ကဒိးန့ၢ်ဘၣ်ဝဲဒၣ်အသိးန့ၣ်, တဂီၤညါအံၤ ပဝဲယွၤပှၤမုၣ်သ့ၣ်တဖၣ်, ပဝဲကစၢ်ယွၤအဖိမုၣ်ဖိခွါသ့ၣ်တဖၣ်, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပဟဲဒီးပဒိကနၣ်ကစၢ်ယွၤအကလုၢ်ကထါအဃိသတးဒီး အရှုံးဒိၣ်ဘၣ်. တၢ်လၢအဘၣ်ထွဲဒီးပှၤခဲလၢာ်ခဲဆ့န့ၣ် ကစၢ်ယွၤန့ၣ် ကတဲာ်ကတီၤန့ၢ်ပှၤကွဲးတံာ်လီၤ. အဘူးကတၢၢ်တနံၤညါအံၤ ကတီၢ်နၣ်ရံၣ်အံၤ လၢခရံာ်တၢ်အိၣ်ဖှိၣ်တဖုညါစ့ၢ်ကီး ကစၢ်ယွၤပာ်လီၤန့ၢ်ပှၤ ပအိၣ်ဒီးတၢ်အိၣ်ဖှိၣ်သရၣ်ခိၣ်နၢ် အဝဲယွၤအခီၣ်ခၢၣ်စး လၢအဝဲသ့ၣ်တဖၣ်စ့ၢ်ကီးစံၣ်တဲၤတဲလီၤ ထံကလုာ်ယွၤကထါသိၣ်လိသီလိတၢ်, ပတၢ်ဟဲဒိကနၣ်ကစၢ်ယွၤကလုၢ်ကထါ တၢ်ဒိကနၣ်အဝဲသ့ၣ်အတၢ်အံးစုနဲၣ်ကျဲလဲၤတၢ်စ့ၢ်ကီး အရှုံးဒိၣ်ဘၣ်. အဃိသတးဒီး အဝဲအံၤမ့ၢ်တၢ်ဂ့ၢ် လၢ မုၢ်မဆါတနံၤညါအံၤ လၢပကပှဲၤဒီးတၢ်သးခုအဂီၢ်န့ၣ် တၢ်ဒိကနၣ် ကစၢ်ယွၤအကလုၢ်ဒီးလဲၤတၢ်န့ၣ် အရှုံးဒိၣ်ဘၣ်. ပတၢ်အိၣ်မူန့ၣ် ပကပှဲၤဒီးတၢ်သးခုလီၤန့ၣ် အဝဲအံၤမ့ၢ်တၢ်ဂ့ၢ်ခံဘီတဘီစ့ၢ်ကီးန့ၣ်လီၤ. အကတၢၢ်တဘီလီၤ. တၢ်ပျဲန့ၣ် မ့ၢ်ဒၣ် why လီၤ. Why န့ၣ်မ့ၢ်ဒၣ် Y O U R S E L F, yourself. Yourself န့ၣ် အဝဲန့ၣ်မ့ၢ်ဒၣ် တၢ်သ့ၣ်ညါလၢကပတၢ်အိၣ်မူပတၢ်မ့ၢ်တၢ်, တၢ်သ့ၣ်ညါလၢကပတၢ်အိၣ်မူပတၢ်မ့ၢ်တၢ်. အဃိသတးဒီးတၢ်သ့ၣ်ညါလၢကပတၢ်အိၣ်မူပတၢ်မ့ၢ်တၢ်ဒီး တၢ်ကတိၤလုၢ်ဒိၣ်ပှ့ၤဒိၣ်တဘီတဲဒၣ်ဒ်အံၤ, ကိုယ့်ကိုယ်ကို သိတန်ဖိုးရှိ, ကိုယ့်ကိုယ်ကို သိတန်ဖိုးရှိ. အဃိသတးဒီး 1 တံၤမသ့း အဆၢဒိၣ် 4 အဆၢဖိ 16 န့ၣ်, အဝဲအံၤန့ၣ် လံာ်စီဆှံပာ်ဖျါဒၣ်လၢ သရၣ်ဖးဒိၣ်စီၤပီလူးဟ့ၣ်ဘၣ်ဒၣ်ဖိစီၤတံၤမသ့းဒီးတဲဝဲဒၣ်ဒ်အံၤ, ပလီၢ်နသးလၢနကစၢ်ဒၣ်နဲအဂ့ၢ်, ဒီးလၢတၢ်သိၣ်တၢ်သီအဂ့ၢ်တက့ၢ်. အိၣ်လၢအပူၤဆိးလၢအပူၤတက့ၢ်. အဂ့ၢ်ဒ်အံၤ, နမ့ၢ်မၤဒ်န့ၣ်ဒီး နကအုၣ်က့ၤခီၣ်က့ၤနသးဒၣ်နဲ, ဒီးပှၤလၢအနၢ်ဟူတၢ်လိၤနၤတဖၣ်လီၤ. သရၣ်ဖးဒိၣ်စီၤပီလူးစ့ၢ်ကီးဟ့ၣ်ဘၣ်ဒၣ်ဖိစီၤတံၤမသ့းဧၢ, ပလီၢ်နသးလၢနကစၢ်ဒၣ်နဲအဂ့ၢ်, အိၣ်မူ, ဒ်နသိၣ်လိသးအသိးစ့ၢ်ကီး, ဒ်နတၢ်သိၣ်လိသီလိစ့ၢ်ကီး အိၣ်မူ. နမ့ၢ်အိၣ်မူဒ်န့ၣ်အီၤန့ၣ်, နတၢ်အိၣ်မူပှၤလၢအထံၣ်နၤ, ပှၤလၢအနၢ်ဟူနကစီၣ်သ့ၣ်တဖၣ်, ပှၤလၢအဘၣ်ထွဲလီၤနၤသ့ၣ်တဖၣ်အံၤ, နတၢ်အိၣ်မူတၢ်မ့ၢ်တၢ်န့ၣ် ကဖျါထီၣ်ဒီးယွၤအလၤကပီၤ ကအိၣ်ဖျါထီၣ်လီၤ. မုၢ်မဆါတနံၤအံၤ ပဝဲပှၤစူၢ်က့ၤနာ်က့ၤတၢ် ခရံာ်ဖိလံၤပျၢၤဘီၣ်သ့ၣ်တဖၣ်စ့ၢ်ကီး, ပတၢ်အိၣ်မူ, ပကဘၣ်သ့ၣ်ညါလၢပတၢ်အိၣ်မူပလုၢ်ပပှ့ၤ, ပတၢ်အိၣ်မူပတၢ်မ့ၢ်တၢ်စ့ၢ်ကီးန့ၣ်လီၤ. တနံၤဘၣ်တနံၤ, ပတၢ်အိၣ်မူ လၢတၢ်အိၣ်မူလၢအသကဲးပဝးစ့ၢ်ကီး ပာ်သူၣ်ပာ်သးဘၣ်ပျီၢ်သူၣ်ပျီၢ်သးစ့ၢ်ကီးန့ၣ်လီၤ. ဘၣ်မနုၤတဲဒ်လဲၣ်န့ၣ် ယအဲၣ်ဒိးတဲဝဲဒၣ်တၢ်ဒိ ခါမ့ၢ်ဒ်လီၤ. တဘျီန့ၣ် ထွံၣ်ဖးယဲၢ်ဒုန့ၣ် အဝဲသ့ၣ်န့ၣ် ခေါင်းချင်းဆိုင်, ခေါင်းချင်းဆိုင် ဒီး ထံၣ်လိာ်သးတဘျီဃီန့ၣ် တဲာ်ပီၣ်တဲာ်ပီလိာ်သး တၢ်လၢထွံၣ်န့ၣ် စိတ်ကူးတၢ်ကအ့ၣ်ဘၣ်တၢ်အဃံ ကအီၣ်ဘၣ်တၢ်အညၣ်, ကအ့ၣ်ဖီတၢ် အိၣ်ဒၣ်အတၢ်ရဲၣ်တၢ်ကျဲၤဝဲန့ၣ်လီၤ. အဃိသတးဒီး ဖဲလၢအဝဲသ့ၣ် ခေါင်းချင်းဆိုင် ဒီး တဲာ်ပီၣ်တဲာ်ပီလိာ်သးအဆၢကတီၢ်န့ၣ် လၢအဝဲသ့ၣ်အမဲာ်ညါန့ၣ် ဖျးနဲတဘျီဃီန့ၣ် ထံၣ်ဝဲဒၣ်တၢ်မနုၤလဲၣ်န့ၣ် ပဒဲဝါဝါဖိတဒုဟဲဃ့ၢ်ဖျးလၢအမဲာ်ညါ, ပဒဲဝါဝါတဒုဟဲဃ့ၢ်ဖျးလၢအမဲာ်ညါတဘျီဃီန့ၣ် လၢထွံၣ်ဖးယဲၢ်ဒုအကျါတဒုအံၤန့ၣ် အဝဲနာ်လီၤန့ၢ်အဂံၢ်ဘါ, တဲဒၣ်တံၤသကိးသ့ၣ်ဧၢ, ခီၣ်တံၢ်ယၤတဘျးဖိ, ခဲအံၤန့ၣ် ပတၢ်အီၣ်ဟဲလံ, တၢ်အီၣ်ဟဲဝဲဒၣ်န့ၣ် ယကလဲၤလူၤ, ပဒဲတဒုန့ၣ် ယကလူၤဂၤဒုးဒီးပကအီၣ်ဘၣ်ပဒဲညါ, ဖဲန့ၣ်န့ၣ် အဝဲနာ်လီၤအဂံၢ်ဘါဒီး ဖဲန့ၣ်န့ၣ် ပာ်ဒဲးအတံၤသကိးလွံၢ်ဒုဒီးအဝဲ ဂုာ်ကျဲးစၢး ဒီးအဝဲလူၤဝဲဒၣ်ပဒဲဒုလီၤ. ပဒဲတဒုစ့ၢ်ကီး သ့ၣ်ညါဝဲဒၣ်လၢ ထွံၣ်ဖးတံၢ်တဒုလူၤဝဲတဘျီဃီန့ၣ် အဝဲသ့ၣ်ညါတဘျီဃီ အဝဲစ့ၢ်ကီးဃ့ၢ်ဝဲဒၣ်အသကိး, ဂုာ်ကျဲးစၢးဃ့ၢ်ဝဲ, ဒီးလံစ့ၢ်ကီးထွံၣ်ဖးတံၢ်တဒုလူၤလီၤ. ထွံၣ်ဖးတံၢ်တဒုနာ်လီၤဝဲဒၣ်ဒီးကအီၣ်ဘၣ်ပဒဲညါဒုးဘၣ်သ့လီၤ. လူၤတဘျီန့ၣ် ဖဲန့ၣ်လူၤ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 တဘျီန့ၣ် ထွံၣ်ဖးတံၢ်တဒုတၢ်ဘှံးအသး တဘျီလူၤဝဲပဒဲတချုးဘၣ်. လူၤဝဲပဒဲတချုးဘၣ်န့ၣ် တၢ်မီသးတဘျီဟဲက့ၤလီၤ. ဖဲက့ၤဝဲအဆၢကတီၢ်န့ၣ် လၢလၢန့ၣ် အထံသကိးလွံၢ်ဒုအီၤန့ၣ် ခဲအံၤဒုးပကိးဘၣ် ပဒဲညါဘၣ်သ့လီၤ. ပတံၤသကိးတဂၤအံၤဒုး တဒုအံၤဒုးလဲၤလုၢ်ဝဲဒၣ် ပဒဲဒုးပကိးဘၣ်ဘၣ်သ့လီၤ. ဖဲန့ၣ် ဖံးဖါတံၢ်တဒုဟဲကတုၤတဘျီန့ၣ်တဘျီ အတံၤသကိး ကဲ တံၤသကိးအိၣ်ဖဲလဲၣ် ပဒဲ, ပဒဲညါ, တံၤသကိးသု, ယကတဲဘၣ်ပျးသု ခဲအံၤဘၣ် ယလုၢ်ပဒဲတဒုအံၤန့ၣ် ပဒွးလၢပကိးဘၣ်ပဒဲညါဘၣ်သ့လီၤ. ဘၣ်ဆၣ် ယလုၢ်အီၤတချုးဘၣ်, ယလုၢ်အီၤတန့ၢ်ဘၣ်. ပဝဲန့ၣ်ပအိၣ်ဒီးပတၢ်ရဲၣ်တၢ်ကျဲၤလၢပကိးဘၣ်ပဒဲညါတနးစးလီၤ. တနးစးန့ၣ်လုၢ်နီၢ်ကီၢ်, လုၢ်တန့ၢ်ဘၣ်. ပဒဲန့ၣ်သ့ၣ်ညါဝဲ အဝဲအတၢ်အိၣ်မူတသဲစး, ကထူၣ်ဖျဲးထီၣ်က့ၤန့ၣ် ဂုာ်ကျဲးစၢးဃဲးဝဲဒီး အဝဲအတၢ်အိၣ်မူ ပူၤဖျဲးထီၣ်ကွံာ်ဒၣ်န့ၣ်လီၤ. တဂီၤညါအံၤတၢ်လၢပအဲၣ်ဒိးဟံးန့ၢ်တၢ်မၤလိန့ၣ် တၢ်အိၣ်မူ မုၢ်မဆါတနံၤညါအံၤ ပဝဲတဂၤဒီးကိးဂၤဒဲး ပတၢ်အိၣ်မူ တနးစးတခီဒီးတသဲစးန့ၣ် ပခွဲးကဘၣ်ဘၣ်. ပှၤတနီၤနီၤအတၢ်အိၣ်မူတသ့ၣ်ညါတၢ်မ့ၢ်တၢ်ဒီး တနးစးဃိဒီးအတၢ်အိၣ်မူဘၣ်တုၤဆူတၢ်ဟးဂီၤ. တဂီၤညါအံၤ ပဝဲပှၤစူၢ်က့ၤနာ်က့ၤတၢ် ပတၢ်အိၣ်မူပကပှဲၤဒီးတၢ်သးခု ထီဘိတထံးခီန့ၣ် ပမ့ၢ်အိၣ်ဒီးတၢ်ပျီသူၣ်ပျီသးလၢပတၢ်မ့ၢ်တၢ် ဒ်သိးဖိမ့ၢ်ကိးကိးကိးသ့တၢ်ဘိရှံ ပမ့ၢ်သ့ၣ်ညါလီၤက့ၤပတၢ်အိၣ်မူတၢ်မ့ၢ်တၢ်အံၤန့ၣ် တၢ်အိၣ်မူတသဲစး မ့ၢ်ဂုာ်ကျဲးစၢးအခဲအံၤန့ၣ် မုၣ်ကီၤလံၢ်တၢ်လ့ပစီတၢ်အၢတၢ်သီအိၣ်ဝးတရံးပှၤ လၢကထူၣ်လီၤရဲၣ်လီၤစၢၤပှၤအိၣ်ဝးတရံးပှၤလီၤ. တနံၤညါအံၤ ကစၢ်ယွၤအကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ မုၣ်ကီၤလံၢ်တၢ်လ့ပစီလၢအိၣ်ဝးတရံးပှၤလၢ ကထူၣ်လီၤရဲၣ်လီၤစၢၤပတၢ်အိၣ်မူအံၤန့ၣ် တၢ်အိၣ်မူပဘၣ်ပာ်သူၣ်ပာ်သးလံာ်မဲာ်ဖျၢၣ်တၢတဖျၢၣ် ပကပာ်ကစၢ်ယ့ၣ်ၡူးခရံာ်လၢနီၣ်ဂံၢ်တၢ ဒီးပကဒိကနၣ်ကစၢ်ယွၤအကလုၢ် ဒီးပကသ့ၣ်ညါပတၢ်အိၣ်မူပတၢ်မ့ၢ်တၢ်ဒီးပကလဲၤတၢ်ဒီး ပတၢ်အိၣ်မူန့ၣ် ပကမ့ၢ်ပှၤသ့ၣ်တဖၣ်ညါလၢအမၤနၢၤတၢ် ဒီးပကဒိးန့ၢ်ဘၣ်တၢ်သးခု ထီဘိတထံၣ်ဃီလီၤန့ၣ် မ့ၢ်တဂီၤညါအံၤ တၢ်ဒုးသ့ၣ်နီၣ်ထီၣ်သကိးပသးဒီးဟ့ၣ်ဘါသကိးသးလၢကစၢ်ကလုၢ်ကထါန့ၣ်လီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပပၢ်သရၣ်ဒိၣ် Williamson လၢတၢ်အံးခီအံၤနီၤဖးလၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤ, ဒီးစံးဘျုးဘၣ်က့ၤအီၤဒိၣ်မး လၢတၢ်သးခုကစီၣ် လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤ ကစၢ်ယွၤကဆိၣ်ဂ့ၤဘၣ်က့ၤ ဒီးကစၢ်ယွၤကဟ့ၣ်ပှၤပၢဆှၢ မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ခီဖျိလၢပဒီပုၢ်ဝဲၢ်လၢကၠိကရၢၢ်သ့ၣ်တဖၣ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဒီပုၢ်ဝဲၢ်လၢအိၣ်လၢကၠိကရၢၢ်သ့ၣ်တဖၣ် လၢသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ လၢမုၢ်ဂီၤဒီးဆၢကတီၢ်နၣ်ရံၣ်ကိးဒံနီၢ်ဂၤဒဲးအဖီခိၣ်န့ၣ် ကစၢ်ယွၤကဆိၣ်ဂ့ၤဘၣ်က့ၤ ထူထူတီတီ မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. လၢတၢ်ခဲလၢာ်အဖီခိၣ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. မ့ၢ်လၢကစၢ်အဘျုးအဖှိၣ်အတၢ်ဆိၣ်ဂ့ၤ လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ စးထီၣ်လၢခီၣ်ထံးအခၢၣ်သးတုၤကတၢၢ်ဒၣ်လဲာ်န့ၣ် ပစံးသ့ဝဲဒၣ်လၢသးအဂ့ၢ်အဂီၢ် ဘၣ်ဘျီးဘၣ်ဒါအဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး. ဒ်န့ၣ်အသိး မုၢ်ဂီၤအံၤ ပပၢ်သရၣ်ဒိၣ်လၢတၢ်ဟ့ၣ်ခီဟ့ၣ်နီၤအဖီခိၣ်ဒၣ်လဲာ် ပစံးဘျုးဘၣ်က့ၤအီၤ, ဃုာ်ဒီး ယွၤအပှၤဂီၢ်မုၢ်မိၢ်ပၢ်ခိၣ်နၢ်သ့ၣ်တဖၣ် လၢအိၣ်လၢယွၤတၢ်လုၢ်ကဒုဖီလာ်အံၤမ့ၢ်ဂ့ၤ လၢဆဲးကျိးန့ၢ်တီၤသ့ၣ်တဖၣ်မ့ၢ်ကိးဒံနီၢ်ဂၤဒဲး လၢဘူၣ်သကိးဘါသကိး ရ့လိာ်မုာ်လိာ် လၢယွၤအတံၢ်မဲာ်ညါလၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤ ကိးဒံနီၢ်ဂၤဒဲးအဖီခိၣ် ကစၢ်ယွၤအဘျုးထူးဖှိၣ်ထီ ကလီၤဘၣ်ဧိၤ လၢမိၢ်ပၢ်ခိၣ်နၢ် ဒီပုၢ်ဝဲၢ်ကိးဒံနီၢ်ဂၤဒဲးအလိၤန့ၣ် မ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. မုၢ်တဂီၤအံၤန့ၣ်န့ၣ် ပှၤလၢကဘါထုကဖၣ် မ့ၢ်ဝဲဒၣ်ပဝဲၢ်ခွါသရၣ်စၢ်စံလီၤ. အဃိဒီး ပကသ့ၣ်နီၣ်ထီၣ်ဘၣ်က့ၤဝဲဒၣ် မုၢ်တဂီၤအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ကအိၣ်လီၤ. အဃိဒီး လၢမုၢ်တဂီၤအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဖီခိၣ်န့ၣ်ဒီး ပဝဲၢ်ခွါကသ့ၣ်နီၣ်ထီၣ်ဘါထုကဖၣ်ဝဲဒၣ် ဒီးပှၤလၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ် လီၤဆီဒၣ်တၢ်ပဝဲၢ်မုၣ်လၢဝါစတံမိၢ် အဝဲနီၢ်ကစၢ်ဒၣ်ဝဲတနံၤညါအံၤ အလဲၤလီၤဝဲဒၣ်လၢဝ့ၢ်တကူၣ် လၢကဘၣ်လဲၤသီခံမိၢ်အဃိန့ၣ်ဒီး လၢ 6 နၣ်ရံၣ်တခီအဝဲသ့ၣ်န့ၣ် ထီၣ်လီၤလဲၤဝဲအဃိဒီး ပကသ့ၣ်နီၣ်ထီၣ်ဘၣ်က့ၤဝဲဒၣ် လၢအတၢ်လဲၤတၢ်က့ၤသ့ၣ်တဖၣ်အဖီခိၣ် ဆိကမိၣ်ဒုးကဘၣ်အိၣ်ဝဲဒၣ်လၢဝ့ၢ်တကူၣ်တသီခံသီ အဃိဒီးလၢ တၢ်လဲၤတၢ်က့ၤ ဒီးတၢ်ခဲလၢာ်ခဲဆ့ ကမၤသးလၢတၢ်ဂ့ၤအဂီၢ် ပဝဲၢ်ခွါကသ့ၣ်နီၣ်ထီၣ်ဘါထုကဖၣ်, ဒီးတနံၤညါအံၤ အိၣ်စ့ၢ်ကီးဒီး ပပုၢ်ဒ့မုၣ် စဲးကပြုၢ်ဝါ ဒီးမုၢ်ကပြုၢ်ဝါ အဝဲသ့ၣ်အတၢ်က့ၤလၢ တၢ်အိၣ်တၢ်ဆိးအလီၢ်မ့ၢ်ဂ့ၤ လၢကျဲစူကပိာ်လိၤတၢ်လဲၤတၢ်က့ၤ ဒီးပကသ့ၣ်နီၣ်ထီၣ်ဘၣ်က့ၤအဝဲသ့ၣ် လၢတနံၤအံၤ အိၣ်ဒီးတမုၢ်တခွါသ့ၣ်တဖၣ် လၢကက့ၤဟးထီၣ်လၢဝဲကၠံ အဝဲသ့ၣ်အတၢ်လဲၤတၢ်က့ၤသ့ၣ်တဖၣ်အဖီခိၣ်န့ၣ်ဒီး ပကသ့ၣ်နီၣ်ထီၣ်ဘါထုကဖၣ်ဆၢဂ့ၤဆၢဝါ ဃုာ်ဒီး ပှၤလၢတနံၤအံၤ လၢအိၣ်ဒီးတၢ်တိာ် လၢတၢ်လဲၤတၢ်က့ၤသ့ၣ်တဖၣ်အဖီခိၣ် ဒီးပကသ့ၣ်နီၣ်ထီၣ်ဘၣ်စ့ၢ်ကီးဒံး ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်လီၤမုၢ်လီၤမၢ် တၢ်ဘၣ်မိၣ်ဘၣ်မးသ့ၣ်တဖၣ် ပဝဲၢ်ခွါသရၣ်စၢ်စံသ့ၣ်ညါဝဲအဃိဒီး ကသ့ၣ်နီၣ်ထီၣ်ဘါထုကဖၣ် ဒီးလၢတနံၤအံၤတၢ်ရဲၣ်တၢ်ကျဲၤသ့ၣ်တဖၣ်အဖီခိၣ် ဃုာ်ဒီးတဟါအံၤ လၢမိၢ်ခရံာ်တၢ်အိၣ်ဖှိၣ်အိၣ်ဒီး တၢ်အိၣ်ဖှိၣ် တၢ်မၤလိလံာ်စီဆှံတၢ်ရဲၣ်တၢ်ကျဲၤ လၢဟါလီၤခီအဆၢကတီၢ်န့ၣ်ဒီး ကသ့ၣ်နီၣ်ထီၣ်ဘၣ် ဘါထုကဖၣ် တၢ်ရဲၣ်တၢ်ကျဲၤတၢ်ခဲလၢာ်ခဲဆ့ ဒီးတၢ်ဂ့ၢ်အဂုၤအဂၤသ့ၣ်တဖၣ် လၢပှၤအိၣ်ဘၣ်ဒီးနီၢ်ခိတၢ်ဂံၢ်စၢ်ဘါစၢ် ဒီးတၢ်ဆူးတၢ်ဆါ တၢ်မၤတံာ်တာ်သ့ၣ်တဖၣ် ဒ်ပဝဲၢ်ခွါသ့ၣ်ညါတ့ၢ်လံ ဘါထုကဖၣ်တ့ၢ်လံအသိးဒီး ဘါထုကဖၣ်ဝဲဒၣ်မ့ၢ်ပတၢ်ပာ်ဖျါတၢ်ထုကဖၣ်အဂ့ၢ်အကျိၤစ့ၢ်ကီးန့ၣ်လီၤ. အဃိဒီးပတချုးလဲၤလၢတၢ်ထုကဖၣ်ဒံးဘၣ်ဒီး ပကရူၢ်သကိး ပမီထိလံာ်စီဆှံ ဒီးပကသးဝံၣ်တၢ်ထုကဖၣ်အဆၢကတီၢ်တၢ်သးဝံၣ် ထဲတဆၢဒီး ပဝဲၢ်ခွါသရၣ်စၢ်စံကဘါထုကဖၣ် မ့ၢ်ဝံၤန့ၣ်ဒီး ပကဆီၣ်ထွဲက့ၤလၢကစၢ်ခရံာ်အသိၣ်လိပှၤတၢ်ထုကဖၣ် ဒီးပကသးဝံၣ်ဖျါက့ၤဝဲဒၣ်လၢစူၢ်နာ်ပသးခုကျ့ထီၣ်မဲာ် မ့ၢ်ဝံၤန့ၣ်ဒီး ပစံးဘျုးဆိပာ်စ့ၢ်ကီး ပပၢ်သရၣ်ဒိၣ် လၢကဟ့ၣ်က့ၤပှၤလၢတၢ်ဆိၣ်ဂ့ၤဖျါ လၢခံကတၢၢ်စ့ၢ်ကီးန့ၣ်လီၤ. လံာ်ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်အတၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျၢၤအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံအကီၢ်လီၤ. တၢ်ထုကဖၣ်အဆၢကတီၢ် ဖးကွံာ်ယၤလၢဟီၣ်ခိၣ်လီၤ. မဲာ်ညါ ဘၣ်ဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကဖု တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ တၢ်ထုကဖၣ်ဆၢကတီၢ် ပကဘၣ်ထုကဖၣ်သကိးလၢတၢ်သးတဖျၢၣ်ဃီ. ယွၤပပၢ်စီဆှံဧၢ, တၢ်ဘျုးလီၤ. ပၢ်ဧၢ, ပစံးဘျုးနၤဒိၣ်မးလၢပသးဒီဖျၢၣ်ညါလီၤ. မုၢ်နၤအတၢ်မံလၢအတလီၤဆီဘၣ်ဒီးတၢ်သံ, နဒုးဖုးသ့နီၣ်ဒံးပှၤ, ပအိၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပဒိးန့ၢ်ဒံးတၢ်အခွဲးအယာ် လၢလၢပှဲၤပှဲၤလၢပကရ့လိာ်မုာ်လိာ်ဘၣ်ပသးဒီးနၤ, ဘူၣ်ထီၣ်ဘါထီၣ်ဘၣ်နၤ, နၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီလၢမုၢ်တဂီၤအံၤအဃိ တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပခိၣ်ပနၢ်ဒီပုၢ်ဒီဝဲၢ်လၢ ထံဂုၤကီၢ်ဂၤသ့ၣ်တဖၣ် လၢနဆိၣ်ဂ့ၤအီၤလၢဒီတနံၤအတၢ်အိၣ်မူ, တၢ်အိၣ်မူလၢအလဲၤတၢ်လၢတၢ်သံအကဒုကစၢၢ်ကဆူးဒၣ်လဲာ် နဆှၢဝဲသ့ၣ်တဖၣ် ဒိးန့ၢ်က့ၤမုၢ်ဟါလီၤ, မုၢ်နၤအတၢ်ခံးလၢကမံဒီးဟံးန့ၢ်က့ၤတၢ်ဂံၢ်တၢ်ဘါ အဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, ပမ့ၢ်အိၣ်ဘၣ်လၢတၢ်ဆၢကတီၢ်တဒ်သိးလိာ်အသး, ဘၣ်ဆၣ်ပအိၣ်ဘၣ်လၢယွၤတဂၤဃီ, ကစၢ်တဂၤဃီအကဒုဖီလာ်, ပဘူၣ်ထီၣ်ဘါထီၣ်ဘၣ်ပၢ်ယွၤ, ပမၤလိဟံးန့ၢ်ဘၣ်ယွၤအကလုၢ်ကထါ, ပဒိးန့ၢ်ဘၣ်တၢ်အခွဲးအယာ်သဘျ့လၢလၢပှဲၤပှဲၤ လၢပကကတိၤတၢ်ဒီးပၢ်ယွၤ, တဲဘၣ်ပၢ်ယွၤလၢပဂ့ၢ်ပကျိၤသ့ၣ်တဖၣ်, အဃိဒီးပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. တမ့ၢ်လၢပဂ့ၢ်ပကြၢးပကီၢ် လၢပကကိးထီၣ်နၤဘၣ်. မ့ၢ်ဒၣ်လၢနဃိခဲလၢာ်, နဟ့ၣ်ကလီပှၤတၢ်ခဲလၢာ်, တုၤဒၣ်လဲာ်လၢနဖိခွါယ့ၣ်ၡူးခရံာ်ဟဲဒီးတူၢ်တၢ်လၢပဂီၢ်, ဒ်သိးပကန့ၢ်ဘၣ်က့ၤဖိအလီၢ်, ဒိးန့ၢ်ဘၣ်က့ၤတၢ်အခွဲးအယာ်သဘျ့လၢလၢပှဲၤပှဲၤလၢပကကတိၤဘၣ်တၢ်ဒီးနၤအဃိဒီးပၢ်ဧၢ, တၢ်ဘျုးဒိၣ်မး. မ်နမံၤဘၣ်တၢ်စံးထီၣ်ပတြၢၤဒီးတၢ်ပာ်လၤပာ်ကပီၤအီၤအစိၤစိၤဃၣ်ဃၣ်တက့ၢ်. ဆိပာ်ပျဲပှၤလၢကမ့ၢ်ပတၢ်ဂံၢ်စၢ်ဘါစၢ် တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ် လၢအတြီနတၢ်ဆိၣ်ဂ့ၤအကျဲ လၢပသ့ၣ်ညါဒီးပမၤကမၣ်မ့ၢ် ပတသ့ၣ်ညါဒီးပမၤကမၣ်ခဲလၢာ်, တူၢ်လိာ်ပတၢ်စံးဘျုးဒိကနၣ်ပတၢ်ထုကဖၣ်အသီတက့ၢ်. ပၢ်ယွၤဧၢ, ပစံးဘျုးနၤဒိၣ်မး လၢနပာ်လီၤနတၢ်အိၣ်ဖှိၣ်တဖုအံၤလၢလီၢ်ကဝီၤတတီၤအံၤန့ၣ်လီၤ. ပသ့ၣ်ညါလီၤတၢ်အခီၣ်ထံးဘၣ်စးထီၣ်အသးကီခဲဒိၣ်မး, ဘၣ်ဆၣ်လၢနတၢ်ဆိၣ်ဂ့ၤအဃိဒီးနတၢ်အိၣ်ဖှိၣ်တဖုအံၤ မူထီၣ်ဂဲၤထီၣ် ဒိၣ်ထီၣ်ထီထီၣ် ဒိၣ်န့ၢ်အါန့ၢ် ပမၤသကိးဘၣ်နတၢ်ဖံးတၢ်မၤ, ပဟံးလိာ်သကိးဘၣ်ပစု လၢနဘီမုၢ်အတၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်, ပန့ၢ်ဘၣ်တၢ်အခွဲးလၢပကရၤလီၤဘၣ်စ့ၢ်ကီးနကလုၢ်ကထါ လၢဟီၣ်ခိၣ်ဒီတဖျၢၣ်ညါ, ဘူၣ်သကိးဘါသကိးဘၣ်ယွၤဒီးပပှၤကလုာ်လၢဟီၣ်ခိၣ်ဒီတဖျၢၣ်ညါ, အဝဲမ့ၢ်နမၤတၢ်အဒိၣ်လၢပဂီၢ်, ဒီးနဟ့ၣ်စ့ၢ်ကီးပှၤ ပခိၣ်ပနၢ်သ့ၣ်တဖၣ် တၢ်ထံၣ်လၢအဂ့ၤအဃိဒီး ပစံးဘျုးနၤဒိၣ်မးန့ၣ်လီၤ. ပၢ်ဧၢ, ဆိၣ်ဂ့ၤက့ၤနတၢ်အိၣ်ဖှိၣ်တဖုအံၤတၢ်လဲၤခါဆူညါတက့ၢ်. 24 နံၣ်အတၢ်အိၣ်မူပှဲၤဒီးနဘျုးအသိး, 25 နံၣ်လၢပကတုၤဃီၤအီၤအံၤစ့ၢ်ကီး, ပဃ့လၢနၤ လၢနကအိၣ်ဒီး ပခိၣ်ပနၢ် မိၢ်ပၢ်သရၣ်သမါ ဒီပုၢ်ဒီဝဲၢ်ကိးဂၤဒဲး, လၢနံၣ် 25 နံၣ်တၢ်စံးဘျုး ပကချုးန့ၢ်ဘၣ်အီၤ, ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ပှဲၤဒီးတၢ်သးခုအဂီၢ် မ့ၢ်ပတၢ်ဃ့ကညးနၤ, လၢနကပၢဆှၢဒံးနတၢ်အိၣ်ဖှိၣ်တဖုအံၤ လၢတၢ်လဲၤ လၢ 25 နံၣ်အတၢ်လဲၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပခိၣ်ပနၢ်လၢအမၤသကိးတၢ်ကိးဂၤဒဲးတက့ၢ်. ပပၢ်သရၣ်ဒိၣ် ဒ်အမ့ၢ်ပှၤကွၢ်သိတဂၤအသိး, ပၢ်ဧၢ, ကျဲးစၢးဝဲ ဆှၢသိသ့ၣ်တဖၣ်လၢအီၣ်ဆၣ်အလီၢ်လါဟ့အပူၤ, မူမၤဝဲအဂ့ၤကတၢၢ်လီၤ. ယွၤကဆိၣ်ဂ့ၤအီၤ, ယွၤကလဲၤတၢ်ဒီးအီၤတက့ၢ်. တဘျီတခီၣ်ကအိၣ်စ့ၢ်ကီးဒီးတၢ်သူၣ်လီၤဘှံးသးလီၤတီၤစ့ၢ်ကီးလီၤ. လၢတၢ်အိၣ်သးအကလုာ်ကလုာ်အဃိ ယွၤကဟ့ၣ်ဂံၢ်ဟ့ၣ်ဘါဘၣ်အီၤတက့ၢ်. ယွၤကဖှူအီၤလၢယွၤအသးစီဆှံအစိကမီၤ, ကယဲၢ်တၢ်စံးတၢ်ကတိၤလၢအစံးကတိၤတထံၣ်လၢ်လၢ်, ကမ့ၢ်တၢ်ဟဲခီဖျိအသးလၢပၢ်ယွၤ တနံၤအံၤဒၣ်လဲာ် လၢဟံၣ်ဖိဃီဖိအတၢ်ဘၣ်မိၣ်ဘၣ်မး ကဘၣ်ဟ့ၣ်ခီဟ့ၣ်နီၤယွၤအကလုၢ်ကထါန့ၣ်လီၤ. ယွၤကဖှူစ့ၢ်ကီးအီၤလၢယွၤအသးစီဆှံအစိကမီၤစ့ၢ်ကီးတက့ၢ်. ဒ်န့ၣ်အသိး ဘါထုကဖၣ်စ့ၢ်ကီးပှၤလၢအဘၣ်ထွဲဒီးအီၤ လၢအမ့ၢ်ပဝဲၢ်မုၣ်သရၣ်မုၣ်, ဒ်အမ့ၢ်ဟံၣ်ခိၣ်မုၣ်တဂၤအသိး မၤဝဲအဂ့ၤကတၢၢ်လီၤ. သုးကျဲၤတၢ်ဂ့ၤဒိၣ်မး အိၣ်ဒီးတၢ်ထံၣ်လၢအထီလီၤ. ယွၤကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိလၢသူၣ်လၢသး, တၢ်ဘၣ်ထွဲလိာ်သကိးသးနီၢ်ဒီမါဝၤကဒဲကဒဲ, ကမ့ၢ်တၢ်ဘၣ်ထွဲလၢအမုာ်, ဟဲစိာ်ထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢဟံၣ်ဖိဃီဖိ ဃုာ်ဒီးခရံာ်တၢ်အိၣ်ဖှိၣ်အဂီၢ် ဘါထုကဖၣ်စ့ၢ်ကီးန့ၣ်လီၤ. ဘါထုကဖၣ်လၢဖိမုၣ်ဖိခွါဖိခံဂၤအတၢ်ဒိၣ်ထီၣ်စ့ၢ်ကီး ယွၤကဆိၣ်ဂ့ၤ, ကအိၣ်ဆူၣ်အိၣ်ချ့လၢနီၢ်ခိလၢနီၢ်သး, ကဒိၣ်ထီၣ်လၢနီၢ်ခိလၢနီၢ်သးလၢတၢ်ဘၣ်ယွၤအသးပှၤကညီအသး, မ့ၢ်ပတၢ်ဘါထုကဖၣ်ဆၢဂ့ၤဆၢဝါက့ၤ ဖိမုၣ်ဖိခွါဖိခံဂၤလီၤ. ခဲအံၤဒုးမ့ၢ်ဖိသၣ်လီၤ. ဘၣ်ဆၣ်ခဲမုၢ်ဆ့ၣ်ကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ် လၢအစိၤဆၢကတီၢ်ဘါထုကဖၣ်လီၤ. ပှၤလၢဘၣ်ထွဲဒီးအီၤမိၢ်ပၢ်ခံခီယၢ်ဘး အိၣ်လၢသးနံၣ်အလါကတီၢ်လံ. ယွၤကဆိၣ်ဂ့ၤ ပမိၢ်ပၢ်ဖံဖုသ့ၣ်တဖၣ်အံၤ ကအိၣ်ကၢအိၣ်ခိးဒံးလၢဖိသိလံၤကျါ, သူၣ်ခုသးခုသူၣ်မံသးမုာ်ဘၣ်ဒံးလၢထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီအကျဲ, ဒိးန့ၢ်ဘၣ်တၢ်သးခု တၢ်ဆိၣ်ဂ့ၤလၢအမ့ၢ်ခိၣ်ဝါဒီးမ့ၢ်ဒုၣ်ပှၤတီ တၢ်သးခုဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ဒီပုၢ်ဒီဝဲၢ်ခံခီယၢ်ဘး ယွၤကဆိၣ်ဂ့ၤစ့ၢ်ကီးတက့ၢ်. လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤအိၣ်အသိး လၢတၢ်လုၢ်အီၣ်နီၢ်ခိသးသမူအိၣ်ဝဲ, ယွၤကဆိၣ်ဂ့ၤအီၤကိးဂၤလၢအလီၢ်အကျဲသနၢၣ်ဒၣ်ဝဲတက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီး ပဖိစၢၤသ့ၣ်တဖၣ်လၢအမၤသကိးတၢ်လီၤ. ယွၤကဆိၣ်ဂ့ၤဘၣ်ဖိစၢၤသ့ၣ်တဖၣ်, တနီၤအိၣ်ဒီးအတၢ်လဲၤတၢ်က့ၤ, တနီၤအိၣ်ဒီးအတၢ်ဖံးတၢ်မၤလၢသ့ၣ်ပှၢ်ကဆီအတၢ်မၤ, တနီၤလၢတၢ်လဲၤတၢ်က့ၤလီၤ. ပဝဲအဲၣ်စၢ်နီၢ်ကစၢ်ဒၣ်ဝဲဆူဒီပုၢ်ဝဲၢ် တၢ်က့ၤ အိၣ်ဒီးတၢ်ဘူၣ်သကိးဘါသကိးထံၣ်လိာ်သကိးသး, ယွၤဆှၢတ့ၢ်လံ, အဆၢကတီၢ်မ့ၢ်ဘၣ်ခဲက့ၤတုၤဘၣ်ဂ့ၤဂ့ၤဘၣ်ဘၣ် ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ဖိစၢၤအဂုၤအဂၤသ့ၣ်တဖၣ်လၢမၤသကိးတၢ် ကိးဒ်နီၢ်ဂၤဒဲး လၢဆီၣ်ကရၢၢ်အတၢ်မၤ လၢသ့ၣ်ပှၢ်ကဆီအတၢ်မၤကဘၣ်ဘျုးလၢယွၤ ဒ်န့ၣ်အသိးပအိၣ်စ့ၢ်ကီးဒီးပတၢ်အိၣ်ဖှိၣ်ထူၣ်မိၢ်ပှၢ်လၢအမ့ၢ်ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လီၤ. အိၣ်လၢသးအနံၣ်အလါပူၤလံ, တၢ်ဂံၢ်တၢ်ဘါတလၢတပှဲၤလၢၤဘၣ်. လၢခီၣ်လ့ၢ်ခိၣ်အတၢ်ဆူးတၢ်ဆါအိၣ်အသိး, လၢသွံၣ်ဆၢဆံၣ်ဆၢအတၢ်ဆူးတၢ်ဆါအိၣ်, ဒ်န့ၣ်အသိးလၢသွံၣ်ဆၢတံၢ်ဆၢအတၢ်ဆူးတၢ်ဆါအိၣ်အသိး လၢသွံၣ်ထီၣ်ကလံၤ တၢ်ဆူးတၢ်ဆါအိၣ်ဝဲလီၤ. ယွၤကဆိၣ်ဂ့ၤက့ၤ ပခိၣ်ပနၢ်သ့ၣ်တဖၣ်အံၤ မ့ၢ်ခိၣ်နၢ်လၢအလဲၤလၢညါအိၣ်လၢညါ ခဲအံၤအိၣ်လၢသးအနံၣ်အလါလံအဃိဒီး ပလိၣ်ဘၣ်ယွၤအတၢ်ဆိၣ်ဂ့ၤ, ယွၤအတၢ်ဂံၢ်တၢ်ဘါလၢကဘိၣ်ဘံ ဖီၣ်ဃာ်ပခိၣ်ပနၢ်သ့ၣ်တဖၣ်အံၤ လၢပသိးပကျါ ကကဲထီၣ်ဘၣ်ဒံးထိၣ်မိၢ်ဟူစီမိၢ်ပှၢ် ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးပအိၣ်စ့ၢ်ကီးဒီးပတၢ်အိၣ်ဖှိၣ်တဖုအံၤ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လီၤ. တၢ်လုၢ်အီၣ်နီၢ်ခိသးသမူတဒ်သိးလိာ်သးဘၣ်. တနီၤလၢသ့ၣ်ပှၢ်ကဆီတၢ်မၤ, တနီၤလၢဆီၣ်ကရၢၢ်, ဒ်န့ၣ်အသိးတနီၤလၢပဒိၣ်ပပှၢ်တၢ်မၤ, တနီၤလၢရူတ့တၢ်ဖံးတၢ်မၤ, ဒီးဒ်န့ၣ်အသိးတနီၤလၢဘီမုၢ်တၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. ယွၤကဆိၣ်ဂ့ၤက့ၤ ဒီးတနီၤန့ၣ်ဒီးလၢ တၢ်ဆါတၢ်ပှ့ၤစ့ၢ်ကီးန့ၣ်လီၤ. ဒီးတနီၤလၢကသံၣ်ကသီအတၢ်ဖံးတၢ်မၤတကပၤလီၤ. ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်အတၢ်ဖံးတၢ်မၤလၢဖံးမၤဝဲ ကဘၣ်ဘျုးလၢယွၤ လၢတၢ်အိၣ်တၢ်ဆိးတၢ်လဲၤတၢ်က့ၤခဲလၢာ်အပူၤအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤ ဟံၣ်ဖိဃီဖိကိးဒူၣ်ကိးထၢဒဲးစ့ၢ်ကီးန့ၣ်လီၤ. ပၢ်ဧၢ, ပအိၣ်စ့ၢ်ကီးဒီးပဝဲၤကျိၤသ့ၣ်တဖၣ်လၢအမၤသကိးတၢ်န့ၣ်လီၤ. ပပိာ်မုၣ်ဝဲၤကျိၤ ပဘါထုကဖၣ်ဆၢဂ့ၤဆၢဝါက့ၤ ပပုၢ်ဒ့မုၣ်သရၣ်မူၡံအါ, ခဲအံၤအိၣ်ဒီးအတၢ်လဲၤတၢ်က့ၤလၢတၢ်ဟ့ၣ်ခီဟ့ၣ်နီၤ ဆူပကီၢ်ဆီထံးဝဲၤကျိၤသးစၢ်အတၢ်မၤလိမၤဒိးန့ၣ်လီၤ. ဒ်လဲၤဘၣ်ဝဲဂ့ၤဂ့ၤဘၣ်ဘၣ်အသိး, ဆၢကတီၢ်မးလၢခဲက့ၤဒၣ်လဲာ် ယွၤကဆှၢအီၤ ဘါထုကဖၣ်လၢအဂီၢ်, မ့ၢ်မိၢ်တဂၤ ဘၣ်သုးကျဲၤတၢ်လၢဟံၣ်ဃီအဂီၢ် ယွၤကဆိၣ်ဂ့ၤအီၤထူထူတီတီ, ဟ့ၣ်တၢ်ကူၣ်သ့တၢ်သ့ၣ်ညါအလၢပှဲၤစ့ၢ်ကီးတက့ၢ်. ပိာ်မုၣ်ကရၢခိၣ်ဒ်မ့ၢ်ပညါဟဲဆၢလီၤ, ယွၤကဆိၣ်ဂ့ၤစ့ၢ်ကီးအီၤ လၢဟံၣ်ပူၤဃီပူၤဒ်မ့ၢ်ဟံၣ်ခိၣ်မုၣ်တဂၤအသိးဘၣ်သုးကျဲၤတၢ်, လၢတၢ်အိၣ်ဖှိၣ်ပူၤဒ်မ့ၢ်ခိၣ်နၢ်တဂၤအသိးဘၣ်သုးကျဲၤတၢ်, ယွၤကဟ့ၣ်တၢ်ကူၣ်သ့တၢ်သ့ၣ်ညါအလၢပှဲၤ တၢ်အိၣ်ဆူၣ်အိၣ်ချ့လိၣ်ဝဲလီၤ. ယွၤကမၤပှဲၤဒီးယွၤအတၢ်အိၣ်ဆူၣ်အိၣ်ချ့ ဘါထုကဖၣ်ဆၢဂ့ၤဆၢဝါအီၤ, ပဒီးဟံၣ်ခိၣ်လၢဘၣ်ထွဲဒီးအီၤစ့ၢ်ကီး ယွၤကဆိၣ်ဂ့ၤအီၤထူးထီၣ်တက့ၢ်. ပပိာ်မုၣ်ဝဲၤကျိၤ ပခိၣ်ပနၢ်ကိးဂၤဒဲးလၢအမၤသကိးတၢ်တဂၤလၢအလီၢ်အကျဲသနၢၣ်ဒၣ်ဝဲ, ကပှဲၤဒီးဂံၢ်ဘါ အိၣ်ဆူၣ်အိၣ်ချ့, တၢ်တူၢ်အိၣ်ဘၣ်ထွဲဒီးပှၤဘၣ်ဆူးဘၣ်ဆါ ဒ်န့ၣ်အသိး တၢ်တူၢ်အိၣ်ဘၣ်ထွဲလၢဘီမုၢ်တၢ်သးခုကစီၣ်အတၢ်မၤ, ယွၤကမၤမူထီၣ်ဂဲၤထီၣ်, ယွၤကဆိၣ်ဂ့ၤအဝဲသ့ၣ်တဖၣ်တၢ်ဖံးတၢ်မၤစ့ၢ်ကီးတက့ၢ်. ပသ့ၣ်ညါလၢတနံၤအံၤ အဝဲသ့ၣ်တဖၣ်အိၣ်စ့ၢ်ကီးဒီး တၢ်တူၢ်အိၣ်ဘၣ်ထွဲပှၤဘၣ်ဆူးဘၣ်ဆါ, တၢ်ရ့လိာ်မုာ်လိာ်အိၣ်သကိးဘူၣ်သကိးဘါသကိးလီၤ. ယွၤကဆိၣ်ဂ့ၤက့ၤ တနံၤအံၤတၢ်ရဲၣ်တၢ်ကျဲၤလၢကဖံးကမၤဝဲစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးပဝဲၤကျိၤသးစၢ်စ့ၢ်ကီးလီၤ. ဆိၣ်ဂ့ၤက့ၤ ပသးစၢ်တၢ်အိၣ်ဖှိၣ်သရၣ် ဒ်မ့ၢ်ပပုၢ်သရၣ်ဟ့ၣ်သါလီၤ. ယွၤကဆိၣ်ဂ့ၤအီၤ ဒ်မ့ၢ်ဟံၣ်ခိၣ်တဂၤ, ဒီးဒ်မ့ၢ်သးစၢ်တၢ်အိၣ်ဖှိၣ်သရၣ်တဂၤအသိး ဘၣ်သုးကျဲၤတၢ်, ယွၤကအိၣ်ဒီးအီၤတက့ၢ်. ယွၤကလဲၤတၢ်ဒီးအီၤတက့ၢ်. ဃုာ်ဒီးအဟံၣ်ဖိဃီဖိ, ပုၢ်ဒ့မုၣ်သရၣ်မုၣ်, ဃုာ်ဒီးဖိမုၣ်ဖိခွါဖိ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါဘၣ်ဘျုးဘၣ်ဖှိၣ်လၢယွၤ, ဒီးဒ်မ့ၢ်သးစၢ်တၢ်အိၣ်ဖှိၣ်သရၣ်အသိး ဘၣ်တီခိၣ်ရိၣ်မဲမ့ၢ်တၢ်လၢအကီလီၤ. ဒီးကျဲးစၢးဝဲအဂ့ၤကတၢၢ်လီၤ. ယွၤကဆိၣ်ဂ့ၤပုၢ်သရၣ်, ဃုာ်ဒီးဟံၣ်ဖိဃီဖိ, ဃုာ်ဒီးအတၢ်ကူၣ်ကျဲၤ လၢသးစၢ်တဖုအံၤအတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီး ယွၤကဆိၣ်ဂ့ၤတက့ၢ်. ဃုာ်ဒီးအဟံၣ်ဖိဃီဖိမိၢ်ပၢ် ကအိၣ်ဆူၣ်အိၣ်ချ့ ပသ့ၣ်ညါမိၢ်ခံဂၤဒ်အိၣ်ဒီး သးဖျၢၣ်အတၢ်ဆူးတၢ်ဆါလၢအမၤတံာ်တာ်ဃုာ်ဒီးစံယိၣ်လီၤ. ယွၤကဆိၣ်ဂ့ၤ ယွၤကမၤဘျါဒီပုၢ်ဒီဝဲၢ်ခံခီယာ်ဘး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ နၢ်ဟူလိာ်ဘၣ်ကစီၣ်လၢအမုာ်အခုၣ်, လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအိၣ်သိးလၢတၢ်လုၢ်အီၣ်နီၢ်ခိသးသမူအိၣ်ဝဲလီၤ. ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤပဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. သူၣ်စၢ်သးဘီၣ်သ့ၣ်တဖၣ်လီၤ. မ့ၢ်တၢ်ဘၣ်ထွဲမ့ၢ်တၢ်အကါဒိၣ်လီၤ. ပၢ်ယွၤဧၢ, ဆိၣ်ဂ့ၤက့ၤသးစၢ်သ့ၣ်တဖၣ် ကအိၣ်ဒီးတၢ်ဒိကနၣ် ဒ်တဂီၤအံၤယွၤကလုၢ်ကထါအသိး, အဝဲသ့ၣ်တဖၣ် လၢတၢ်ဒိကနၣ်အဃိဒီး ကဒိးန့ၢ်တၢ်ဆိၣ်ဂ့ၤလၢယွၤ, ကမ့ၢ်သးစၢ်သ့ၣ်တဖၣ်လၢဟံးဃာ်ကကျၢၤတၢ်စူၢ်တၢ်နာ်, ဟံးဃာ်ကကျၢၤတၢ်ဆဲးတၢ်လၤ, ဟံးဃာ်ကကျၢၤအတၢ်မ့ၢ်တၢ် အိၣ်မူကဲထီၣ်ဒိတဲာ်အဂ့ၤကတၢၢ်လၢပှၤလၢခိၣ်ဃၢၤသ့ၣ်တဖၣ်အမဲာ်ညါ, ဒီးပသ့ၣ်ညါလီၤ သးစၢ်သ့ၣ်တဖၣ် ဒ်နလိၣ်ဘၣ်အီၤအသိး မုၣ်ကီၤလံၢ်တမံခ့ဘၣ်, ထံကီၢ်စ့ၢ်ကီးဂုာ်အီၤလၢကျဲအကလုာ်ကလုာ်လီၤ. တဒုးဒုးလဲၤနုာ်အဝဲသ့ၣ်တဖၣ်လၢတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်အီၤလၢတၢ်အၢတၢ်သီက့ၤအီၤကလုာ်မျိုး ကမ့ၢ်သးစၢ်သ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤလၢအကျဲခဲလၢာ်အပူၤအဂီၢ်, ပဘါထုကဖၣ်ဆၢဂ့ၤဆၢဝါက့ၤ ပသူၣ်စၢ်သးဘီၣ်သ့ၣ်တဖၣ်လီၤ. တနီၤအိၣ်ဒီးတၢ်ဃူဖံးဃူမၤ လၢထံလီၢ်ကီၢ်ပူၤအိၣ်အသိးလၢထံဆၢကီၢ်ဆၢထူကီၢ်ဂၤအိၣ်ဝဲ, ဒီးတနီၤလၢတၢ်မၤလိမၤဒိးလၢထံလီၢ်ကီၢ်ပူၤအိၣ်အသိးလၢထံဆၢကီၢ်ဆၢထူကီၢ်ဂၤအိၣ်ဝဲ, ယွၤကဆိၣ်ဂ့ၤသူၣ်စၢ်သးဘီၣ်သ့ၣ်တဖၣ်ကိးဂၤဒဲး လၢအတၢ်အိၣ်တၢ်ဆိးအလီၢ် အတၢ်လဲၤတၢ်က့ၤ အတၢ်ဖံးတၢ်မၤအလီၢ်, ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးလၢယွၤ, ဒီးကမ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢယွၤ ဘါထုကဖၣ်ဆၢဂ့ၤဆၢဝါက့ၤအီၤန့ၣ်လီၤ. ဆိၣ်ဂ့ၤက့ၤ သူၣ်စၢ်သးဘီၣ်သ့ၣ်တဖၣ်န့ၣ်တက့ၢ်. သးစၢ်အိၣ်ဒံးအါမးလၢအိၣ်မူဖဲအသး, လဲၤဖဲအသးဒီးလီၤထွံလီၤယွၤ, အိၣ်လၢမုၣ်ကီၤလံၢ်အတၢ်စၢဃာ်သ့ၣ်တဖၣ်န့ၣ်လီၤ. ပၢ်ဧၢ, နကဒုးထူၣ်ဖျဲးထီၣ်က့ၤ သးစၢ်သ့ၣ်တဖၣ်အံၤလၢမုၣ်ကီၤလံၢ်အတၢ်စၢဃာ်, လၢအမ့ၢ်တၢ်အီၣ်တၢ်အီမ့ၢ်ဂ့ၤ, က့သ့ၣ်တဖၣ်မ့ၢ်ဂ့ၤ, အပူၤန့ၣ်တက့ၢ်. ဆိၣ်ဂ့ၤက့ၤအဝဲသ့ၣ်တဖၣ် ကသ့ၣ်ညါလီၤက့ၤအတၢ်မ့ၢ်တၢ်, ပှ့ၤက့ၤတၢ်ဆၢကတီၢ်, ဟ့ၣ်ဆၢက့ၤတၢ်ဆၢကတီၢ်လၢယွၤအဂ့ၤကတၢၢ်, ထုကဖၣ်လၢသးစၢ်သ့ၣ်တဖၣ်အဂီၢ်န့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးပခးတၢ်ဝဲၤကျိၤန့ၣ်တက့ၢ်. အိၣ်ဒီးပသရၣ်မုၣ်ဒါဒ်မ့ၢ်ကၠိခိၣ်တဂၤအသိး ယွၤကဆိၣ်ဂ့ၤအီၤ, အိၣ်ဒီးဟံၣ်ဖိဃီဖိ, ဒ်န့ၣ်အသိးပအိၣ်ဒီးပမိၢ်ကဲဒ်အမ့ၢ် တီဘျီကၠိခိၣ်တဂၤအသိး, ယွၤကဆိၣ်ဂ့ၤအီၤဃုာ်ဒီးဟံၣ်ဖိဃီဖိ အိၣ်ဒီးတၢ်အိၣ်ဆူၣ်အိၣ်ချ့, ဒီးဒ်န့ၣ်အသိးပှၤလၢမၤသကိးတၢ်သ့ၣ်တဖၣ်, သရၣ်မုၣ်ထံဆၢမ့ၢ်ဂ့ၤ, သရၣ်မုၣ်ဖီကဘိၣ်မ့ၢ်ဂ့ၤ, ဒ်န့ၣ်အသိး သရၣ်မုၣ်ဘီၡံမ့ၢ်ဂ့ၤ, ဒီးဒ်န့ၣ်အသိး သရၣ်မုၣ်ဆိဖိပိာ်မ့ၢ်ဂ့ၤ, သရၣ်မုၣ်စ့ဖီသ့ၣ်တဖၣ်မ့ၢ်လီၤ. ယွၤကဆိၣ်ဂ့ၤပခိၣ်ပနၢ်သ့ၣ်တဖၣ်ကိးဂၤဒဲး, ကအိၣ်ဆူၣ်အိၣ်ချ့, အိၣ်ဂံၢ်အိၣ်ဘါ, ပသ့ၣ်ညါလီၤ. ခံဂၤန့ၣ်ဒီးအိၣ်ဒီးဟုးဒီးသးလီၤ. သရၣ်မုၣ်ဆိဖိပိာ်, သရၣ်မုၣ်စ့ဖီသ့ၣ်တဖၣ် အကတီၢ်မ့ၢ်ဘၣ်ဒီးကဆံးစၢ်ဘၣ်ဖိပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့အဂီၢ်, ဘါထုကဖၣ်ဆၢဂ့ၤဆၢဝါက့ၤလီၤ. မ့ၢ်တၢ်အခီၣ်ထံး, တၢ်အကါဒိၣ်လၢအဝဲသ့ၣ်တဖၣ်ဘၣ်သူၣ်လီၤန့ၢ်ဖိသၣ်သ့ၣ်တဖၣ်အသိး, ယွၤကဟ့ၣ်တၢ်ကူၣ်သ့တၢ်သ့ၣ်ညါ, ဖိဆံးသ့ၣ်တဖၣ်စ့ၢ်ကီးပၢ်ဧၢ, ဆိၣ်ဂ့ၤက့ၤအဝဲသ့ၣ်တဖၣ်ခဲအံၤဒ်ဒီး လၢတၢ်မၤလိပလၢ်ကတီၢ်လံ, အိၣ်လၢတၢ်အိၣ်ဘှံးအိၣ်သါ, ဒီးမၤလိတၢ်လၢတၢ်ဒ့တၢ်အူကတီၢ်, ယွၤကဆိၣ်ဂ့ၤဖိဆံးကိးဂၤဒဲး ကကျဲးစၢးတၢ်လၢအကတီၢ်ဒီးအကတီၢ်ပာ်ဖှိၣ်ပာ်တံၢ်တၢ် လၢယွၤအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်, ကမ့ၢ်ပှၤသ့ၣ်တဖၣ်လၢသူၣ်စူၤသးဂဲၤ ကျဲးစၢးသကိး မုၢ်တနံၤ ကမ့ၢ်ခိၣ်နၢ်လၢ စိၤဆၢကတီၢ်ဒၣ်ဝဲဆၢထၢၣ်ဒီးစံၣ်ညီၣ်ဘၣ်က့ၤတၢ်လၢလီၢ်ဆ့ၣ်နီၤ, ကဲထီၣ်ဘၣ်က့ၤထံကီၢ်တဘ့ၣ်အံၤအခိၣ်နၢ်, ဘါထုကဖၣ်လၢဖိဆံးသ့ၣ်တဖၣ်, ယွၤကဆိၣ်ဂ့ၤက့ၤဖိဆံးသ့ၣ်တဖၣ်ကိးဂၤဒဲး, ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ ခဲတၢ်ကိၢ်ဆူၣ်ဒိၣ်မး, အဃိဒီးလၢဖိဆံးသ့ၣ်တဖၣ်အဂီၢ်မ့ၢ်တၢ်ကီဒိၣ်မးလီၤ. ယွၤကဆိၣ်ဂ့ၤဖိဆံးသ့ၣ်တဖၣ် ကပူၤဖျဲးဒီးတၢ်ဆူးတၢ်ဆါ အက့ၢ်အဂီၤကျိာ်မံၤ ပဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ပဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး ပတၢ်မၤလီၢ်လၢအမ့ၢ်အူယံာ်ဒီးလီၤ. သရၣ်မုၣ်လၢဟ့ၣ်လီၤအသး ဃုာ်ဒီးပှၤမၤသကိးတၢ် ကအိၣ်ဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ, ဒီးတၢ်မၤလီၢ်တတီၤအံၤ ပတၢ်စးထီၣ်အီၤ မ့မ့ၢ်တၢ်ဆံးဆံးဖိ လၢကလုာ်ဂၤအသိးကျါဘၣ်ဆၣ် ပနာ်လၢမုၢ်တနံၤ ကမ့ၢ်က့ၤတၢ်အိၣ်ဖှိၣ်ဖးဒိၣ်တဖုလၢအိၣ်ဖျါထီၣ်က့ၤလၢယွၤအဂီၢ်, ဒီးကမ့ၢ်က့ၤသးသမူသ့ၣ်တဖၣ် လၢကစၢ်ယွၤအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ဆိၣ်ဂ့ၤက့ၤ နတၢ်မၤလီၢ်တတီၤအံၤ ထူထူတီတီတက့ၢ်. ပမ့ၢ်ဒၣ်ခၢၣ်စးလၢနသူပှၤ လၢပကဘၣ်မၤသကိးနတၢ်လီၤ. ဘၣ်ဆၣ်ပတလၢတပှဲၤဘၣ် ပဂံၢ်စၢ်ဘါစၢ်လီၤ. ပှၤလၢအထံၣ်ပှၤသ့ၣ်တဖၣ် သုတထံၣ်လၢပတၢ်ဂံၢ်စၢ်ဘါစၢ်တဂ့ၤ. မ့မ့ၢ်တခီကထံၣ်ခရံာ်လၢပတၢ်အိၣ်မူအပူၤအဂီၢ်, ဒီးဃုသ့ၣ်ညါက့ၤကစၢ်အမ့ၢ်အတီ ဘါထုကဖၣ်ဆၢဂ့ၤဆၢဝါက့ၤလၢပတၢ်ဘၣ်ထွဲလိာ်သကိးသး ဒီးတၢ်မၤလီၢ်တတီၤအံၤအဂီၢ်စ့ၢ်ကီးန့ၣ်တက့ၢ်. ယွၤကဆိၣ်ဂ့ၤက့ၤ ပဝဲကိးဂၤဒဲးဃုာ်ဒီးပတၢ်ဘၣ်ထွဲန့ၣ်တက့ၢ်. ပအိၣ်စ့ၢ်ကီးဒီးပလူၤသီဖီဒ့ ပှၤမၤသကိးတၢ်သ့ၣ်တဖၣ်န့ၣ်လီၤ. လီၤဘှံးလီၤတီၤဒိၣ်မးလၢတၢ်ဖီအီၣ်တ့ၤအီၣ်အလီၢ်လီၤ. ဘၣ်ဟ့ၣ်လီၤအသးကိးမုၢ်နံၤမုၢ်နံၤ ကိးဆၢကိးကတီၢ်ဒဲးလီၤ. ကပၢၤဘၣ်ယွၤလၢာ်ဂံၢ်လၢာ်ဘါလီၤ. ယွၤကဟ့ၣ်ဂံၢ်ဘါဘၣ်က့ၤ ပခိၣ်ပနၢ်သ့ၣ်တဖၣ်ကိးဂၤဒဲး စးလၢပဖံထူလၢမ့ၢ်သးအနံၣ်လါကတီၢ် ဃုာ်ဒီးပှၤမၤသကိးတၢ်ကိးဂၤဒဲး ယွၤကဆိၣ်ဂ့ၤအီၤန့ၣ်တက့ၢ်. ကဘၣ်ဘျုးလၢယွၤလၢတၢ်အိၣ်ဆူၣ်အိၣ်ချ့, ကဘၣ်ဘျုးလၢယွၤလၢတၢ်ဖံးအီၣ်မၤအီၣ် ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. တၢ်ဘျုးလီၤပၢ်ဧၢ, ဆိၣ်ဂ့ၤက့ၤစ့ၢ်ကီးဒံး နတၢ်အိၣ်ဖှိၣ်တဖုအံၤ ပှၤလၢအမၤသကိးတၢ်သ့ၣ်တဖၣ် လၢတၢ်သးခုကစီၣ်တၢ်ဖံးတၢ်မၤ ပခိၣ်ပနၢ်သ့ၣ်တဖၣ် ကိးဒ်နီၢ်ဂၤဒဲး ပအိၣ်ဒီးပနဲၣ်ရွဲၣ် လၢအိၣ်လၢတၢ်လဲၤတၢ်က့ၤ ယွၤကဆိၣ်ဂ့ၤအီၤ, ဒီးဒ်န့ၣ်အသိး ပအိၣ်စ့ၢ်ကီးဒီးပှၤမၤသကိးတၢ်လၢအမ့ၢ်ပှၤပၢၤစ့ ပှၤပၢၤလီၢ်ဆ့ၣ်နီၤ, ဒ်န့ၣ်အသိး ပှၤမၤသကိးတၢ်လၢအကျိၤအကျဲကိးဂၤဒဲး ယွၤကဆိၣ်ဂ့ၤတက့ၢ်. ပအိၣ်စ့ၢ်ကီးဒီး ပှၤလၢကွၢ်ထွဲတၢ်သူၣ်ထီၣ်ဘှီထီၣ်စဲးဖီကဟၣ်ဒ်မ့ၢ်ပတံထိၣ်ဖိစ့ၢ်ကီး ယွၤကဆိၣ်ဂ့ၤအီၤ ဃုာ်ဒီးအဟံၣ်ဖိဃီဖိ ကဘၣ်ဘျုးဘၣ်ဖှိၣ်လၢယွၤ ဒ်န့ၣ်အသိး ပှၤလၢအနီၣ်န့ၢ်သိလ့ၣ် ပကအိၣ်အဆံးယံၤလီၤ. အဝဲတၢ်ဆူးတၢ်ဆါမၤတံာ်တာ်အီၤလၢစံယိၣ်သ့ယိၣ်သ့ၣ်တဖၣ်စ့ၢ်ကီးလီၤ. ကစၢ်ကမၤဘျါန့ၢ်အီၤ, မ့ၢ်ပှၤတဂၤလၢသးခုလၢကစၢ်အတၢ်မၤလီၤ. ယွၤကဟ့ၣ်ဂံၢ်ဟ့ၣ်ဘါအီၤလဲၤတၢ်ဒီးအီၤတက့ၢ်. ဒီးဒ်န့ၣ်အသိး ပအိၣ်စ့ၢ်ကီးဒီးဆူၣ်ချ့ဝဲၤကျိၤပညါတိလီၤ. ကစၢ်ကဟ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မ့ၢ်ပှၤတဂၤလၢသုးကျဲၤတၢ်အဂ့ၤဒိၣ်မးလီၤ. ယွၤကဟ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ကူၣ်သ့ တၢ်သ့ၣ်ညါ တၢ်သုးတၢ်ကျဲၤသ့ၣ်တဖၣ်အဃိလၢတၢ်ပာ်ဒ့ၣ်ပာ်ကမၣ်လိာ်သး ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒ်ပအိၣ်ဒီးစဲးဖီကဟၣ်သ့ၣ်တဖၣ်လၢပသူအီၤဃုာ်ဒီးတၢ်မၤဒိၣ်တၢ်ကလုၢ်သ့ၣ်တဖၣ် ကပူၤဖျဲးတၢ်ဟးဂူာ်ဟးဂီၤအက့ၢ်အဂီၤကျိာ်မံၤမံၤ ဒီးဒ်န့ၣ်အသိး ပှၤလၢအမၤသကိးတၢ် ပခိၣ်ပနၢ်သ့ၣ်တဖၣ်လီၤ. တနီၤလၢတၢ်ဒ့တၢ်အူကိးဂီၤဒဲးလီၤ. ပဖိသူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, ပခိၣ်ပနၢ်သ့ၣ်တဖၣ်မ့ၢ်ဂ့ၤ, ပဖံလၢမံၤတူၢ်ပှၢ်တီၤမ့ၢ်ဂ့ၤ, ကျဲးစၢးသကိး ဟ့ၣ်ဆၢကတီၢ်လၢယွၤအသိး ယွၤကဟ့ၣ်အဆၢကတီၢ် ဘၣ်ဘျုးလၢယွၤ. ဒ်န့ၣ်အသိး ပအိၣ်စ့ၢ်ကီးဒီးပှၤလၢအရၤလီၤန့ၢ်ပှၤတၢ်ယွၤအကလုၢ်ကထါ ပဒီပုၢ်ဝဲၢ်မုၣ်သရၣ်မုၣ်စ့ၢ်ကီး ယွၤကဆိၣ်ဂ့ၤဃုာ်ဒီးအတၢ်တိာ်မုၢ်လၢ် ယွၤကမၤလၢမၤပှဲၤန့ၢ်ဘၣ်အီၤ, ဃုာ်ဒီးပှၤလၢဘၣ်ထွဲဒီးဟံၣ်ဖိဃီဖိဒီပုၢ်ဝဲၢ်ကိးဂၤဒဲးကဘၣ်ဘျုးလၢယွၤ, ပအိၣ်ဒီးဖိမုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ်စ့ၢ်ကီး ယွၤကဆိၣ်ဂ့ၤအီၤ, မ့ၢ်သးစၢ်လီၤ. ဘၣ်ဖဲမံမုာ်ကတီၢ်နာ်က့ဒီးဟ့ၣ်ဆၢကတီၢ်လၢယွၤအသိး ယွၤကဟ့ၣ်ဆၢကတီၢ် ကဘၣ်ဘျုးလၢယွၤဘါထုကဖၣ်စ့ၢ်ကီးန့ၣ်လီၤ. ပၢ်ဧၢ, ပဘၣ်သူဝဲဒၣ် line connection သ့ၣ်တဖၣ်လီၤ. တဘျီတခီၣ်တၢ်ဘၣ်လီၢ်ဘၣ်စးအိၣ်, တဘျီတခီၣ်တၢ်ဘၣ်လီၢ်ဘၣ်စးတအိၣ်, ဘၣ်ဆၣ်ဒ်လဲၣ်ဒ်လဲၣ် ပစံးဘျုးပၢ်ယွၤလၢတဘျီဘၣ်တဘျီ ပမၤသကိး ဒီးပလဲၤသကိးတ့ၢ် မ့ၢ်ဒၣ်လၢယွၤအတၢ်ဆိၣ်ဂ့ၤဒီး ပကလဲၤဒံးဆူညါ, ယွၤဧၢ, ပၢၤဃာ်ဒီးဆှၢဒံး နတၢ်အိၣ်ဖှိၣ်တဖုအံၤ တုၤလၢတၢ်လၢတၢ်ပှဲၤတစုစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ပအိၣ်စ့ၢ်ကီးဒီး ပှၤမၤသကိးတၢ်ဒီးဟ့ၣ်လီၤအသးလၢတၢ်ဒ့တၢ်အူသ့ၣ်တဖၣ်လၢတၢ်ဟ့ၣ်ခီဟ့ၣ်နီၤလီၤ. ဖံဖံမ့ၢ်ဂ့ၤ, ပသရၣ်ဖိနိမ့ၢ်ဂ့ၤ, သရၣ်မုၣ်ဂ့ၤထူမ့ၢ်ဂ့ၤ, ပသရၣ်မုၣ်ဂ့ၤတီနံသ့ၣ်တဖၣ် ဃုာ်ဒီးပှၤအဂုၤအဂၤသ့ၣ်တဖၣ်လၢဟ့ၣ်လီၤအသး လၢတၢ်ဟ့ၣ်ခီဟ့ၣ်နီၤလၢတၢ်ဒ့တၢ်အူဒီးထီၣ်ဖိ ဖိမုၣ်ဖိခွါသ့ၣ်တဖၣ်လၢတၢ်မၤလၤကပီၤက့ၤယွၤအသိး ယွၤကဆိၣ်ဂ့ၤ ပခိၣ်ပနၢ်ကိးဂၤဒဲးလၢဟ့ၣ်လီၤသးဃုာ်ဒီးဟံၣ်ဖိဃီဖိကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. တၢ်ဘျုးဒိၣ်မးလီၤပၢ်ဧၢ, ပသ့ၣ်ညါလီၤ. နတၢ်အိၣ်ဖှိၣ်တဖုအံၤကလဲၤတၢ်ဆူညါအဂီၢ် ပဝဲတဂၤပမၤတသ့ဘၣ်. ပမၤသကိးတ့ၢ်လံ, ပအိၣ်ဒီးပခိၣ်ပနၢ်သ့ၣ်တဖၣ် လၢထံလီၢ်ကီၢ်ပူၤ ထံဆၢကီၢ်ဆၢထူကီၢ်ဂၤသ့ၣ်တဖၣ်လၢမၤသကိးတၢ်, ဘူၣ်သကိးဘါသကိးယွၤဒီးပှၤဒီးပလဲၤသကိးတ့ၢ်လံ, ပကလဲၤသကိးတၢ်ခါဆူညါ, ပၢ်ဧၢ, နကဟ့ၣ်ပှၤတၢ်သးဃူဃီၣ်လီၤပလိာ်, ပကလဲၤသကိးလၢတၢ်အဲၣ်တၢ်နၢ်ပၢၢ်လိာ်သး, ဘါထုကဖၣ်ဆၢဂ့ၤဆၢဝါက့ၤ ပခိၣ်ပနၢ်သ့ၣ်တဖၣ်လၢအိၣ်လၢထံလီၢ်ကီၢ်ထူကီၢ်လၢ ယူာ်ဃီၤစုတၢ်ဟ့ၣ် တၢ်မၤဘူၣ်မၤတီၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်ဘၣ်ဟ့ၣ်တၢ်အပှ့ၤအကလုာ်ကလုာ်လီၤ. သနာ်က့လၢတၢ်အဲၣ်ဆၢက့ၤယွၤ, ဒီးလၢတၢ်မၤလၤကပီၤက့ၤယွၤန့ၣ်ဒီး ယူာ်ဃီၤသကိးအစုတၢ်ဟ့ၣ်အသိး, ပၢ်ဧၢ, ဒ်အသးအိၣ်တၢ်အသိး နကသးအိၣ်က့ၤအဝဲသ့ၣ်တဖၣ်, မၤပှဲၤက့ၤတၢ်လၢအလိၣ်ဒီးအဝဲသ့ၣ်တဖၣ်, အဝဲသ့ၣ်တဖၣ်အတၢ်ဟ့ၣ် နကတူၢ်လိာ်, ဒီးနကမၤပှဲၤက့ၤအီၤဒီးနတၢ်ဟ့ၣ် နတၢ်သးအိၣ် တုၤလၢပာ်က့ၤဝဲအလီၢ်တတြီၢ်ဘၣ်န့ၣ်ဒီး ပဘါထုကဖၣ်ဆၢဂ့ၤဆၢဝါက့ၤ, ဂ့ၤဒ်လဲၣ် တနီၤဘၣ်ဟ့ၣ်တၢ်လၢတၢ်အခိသွဲ ဘၣ်ဖံးဘၣ်မၤတၢ်လၢမုၢ်ဆါမုၢ်နၤအအိၣ်လီၤ. ဒ်အသးအိၣ်ဟ့ၣ်ညီတၢ်အသိး ဂံၢ်ဘါလၢအလၢာ်, ဒီးတၢ်ဖံးတၢ်မၤလၢဖံးမၤဝဲသ့ၣ်တဖၣ် ကဟဲစိာ်ထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢအဝဲသ့ၣ်ဟံၣ်ဖိဃီဖိအဂီၢ် ပဘါထုကဖၣ်ဆၢဂ့ၤဆၢဝါက့ၤလီၤ. ပတယၢၤထီၣ်အကိးထီၣ်အမံၤဘၣ်. ပှၤလၢအသးအိၣ်တၢ်ကိးဂၤဒဲးန့ၣ်ဒီး ကစၢ်အကလုၢ်ကထါစံးဝဲဒၣ်လီၤ. ထံခုၣ်တလီခီဒၣ်လဲာ် အဘျုးတဟါမၢ်ဘၣ်အသိး ပှၤလၢသူၣ်အိၣ်သးအိၣ် နတၢ်အိၣ်ဖှိၣ်တဖုအံၤမ့ၢ်ဂ့ၤ, ပှၤလၢအမၤနတၢ်သးခုကစီၣ်အတၢ်ဖံးတၢ်မၤဒီးဟ့ၣ်လီၤအသးမ့ၢ်ဂ့ၤ, မုၣ်ကမဲဖိဃဲအဂီၢ်မ့ၢ်ဂ့ၤ, ပှၤဘၣ်ဆူးဘၣ်ဆါအဂီၢ်မ့ၢ်ဂ့ၤ, ပှၤသုးလီၢ်သုးကျဲအဂီၢ်မ့ၢ်ဂ့ၤ, ပၢ်ဧၢ, ပနာ်လီၤ. အိၣ်လၢနတၢ်ကွဲးနီၣ်အပူၤ ကိးဂၤဒဲးဒီး နသ့ၣ်ညါအဝဲသ့ၣ်အတၢ်လိၣ်အသိး နကမၤပှဲၤစ့ၢ်ကီးအဝဲသ့ၣ်အတၢ်လိၣ် ဃုာ်ဒီးအတၢ်တိာ်မုၢ်လၢ် နကဒုးလၢထီၣ်ပှဲၤထီၣ် ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး တနံၤအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်လီၤ. တဂီၤအံၤဒုးတၢ်ပာ်ဖျါထီၣ်အမံၤလီၤလီၤဆီဆီဒုးတအိၣ်ဘၣ်. ဘၣ်ဆၣ်ပနာ်လီၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤအိၣ်အါမးလီၤ. ယွၤကဆိၣ်ဂ့ၤက့ၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤတဂၤဒီးကိးဂၤဒဲး ကသးခုဘၣ်လၢအဒိးန့ၢ် မုၢ်နံၤလၢယွၤဟ့ၣ်အီၤ ဒီးဒိးန့ၢ်ဘၣ်က့ၤအနံၣ်အိၣ်ဖျဲၣ် ကသးခုဘၣ်ဝဲလၢကစၢ်အပူၤ ဘါထုကဖၣ်ဆၢဂ့ၤဆၢဝါက့ၤ ဒီးဒ်န့ၣ်အသိး တနီၤန့ၣ်ဒီးကမ့ၢ်သးစၢ်တနီၤ ကမ့ၢ်ဖိသၣ်တနီၤ ကမ့ၢ်သးပှၢ်တနီၤ ကမ့ၢ်ခိၣ်နၢ် ယွၤပကစၢ်ဧၢ, လၢအသးအနံၣ်အလါဒၣ်ဝဲ လၢတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ကအိၣ်ပှဲၤဒီးတၢ်စံးဘျုးယွၤ ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ဒ်န့ၣ်အသိးပှၤလၢချုးန့ၢ်တၢ်တ့တၢ်ဖျီအနံၣ်သးခုလၢတနံၤသ့ၣ်တဖၣ် ယွၤကဆိၣ်ဂ့ၤအီၤကိးဂၤဒဲး, ကချုးန့ၢ်ဘၣ်ဒံးတၢ်တ့တၢ်ဖျီအနံၣ်သးခုအဂီၢ်တဖၣ်အဂီၢ်တုၤလၢတၢ်လၢတၢ်ပှဲၤတစု ဘါထုကဖၣ်ဆၢဂ့ၤဆၢဝါက့ၤလီၤ. လၢအကျါလီၤ တဂီၤအံၤပအိၣ်စ့ၢ်ကီးဒီး ပဒီပုၢ်ဝဲၢ်မုၣ် ပှၤမ့ၢ်ဖီအတၢ်တ့တၢ်ဖျီလၢကဘၣ်တၢ်သုးကျဲၤမၤအီၤန့ၣ်လီၤ. ယွၤကဆိၣ်ဂ့ၤ မုၢ်တမုၢ်အံၤ ကပူၤဖျဲးဒီးတၢ်ကွၢ်ဟုၣ်ကွၢ်စူၣ် တၢ်တြီမၤတံာ်တာ်က့ၤဂီၤကလုာ်မ့ၢ်ဒီး တၢ်တ့တၢ်ဖျီအမုၢ်တမုၢ်အံၤ ကလီၤဂာ်ဒ်မုၢ်လၢကၤနါ မုၢ်လၢအလၢပှဲၤဒီးတၢ်ဆိၣ်ဂ့ၤ ပထုကဖၣ်ဆၢဂ့ၤဆၢဝါက့ၤ ပပုၢ်ဒ့မုၣ် ဃုာ်ဒီးတနံၤအတၢ်သူၣ်ထီၣ်ဟံၣ်ဃီ ဃုာ်ဒီးပခိၣ်ပနၢ် သရၣ်သမါလၢဟ့ၣ်တၢ်တ့တၢ်ဖျီကိးဂၤဒဲး ဃုာ်ဒီးတမှံၤတပျီၤလၢဟဲ ကပူၤဖျဲးဒီးတၢ်ဘၣ်ဒိဘၣ်ထံးအက့ၢ် ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီး ပှၤအီၣ်တကူၣ်အီတလၢမုၣ်ကမဲဖိဃဲသ့ၣ်တဖၣ်လၢ ယွၤကဆိၣ်ဂ့ၤ ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤ ဒ်နမ့ၢ်မုၣ်ကမဲဖိဃဲအပၢ်အသိး နကဆိၣ်ဂ့ၤက့ၤ ဖိမုၣ်ဖိခွါ ပှၤလၢအီၣ်တကူၣ်အီတလၢမုၣ်ကမဲဖိဃဲသ့ၣ်တဖၣ်ကိးဂၤဒဲးတက့ၢ်. ဘါထုကဖၣ်ဆၢဂ့ၤဆၢဝါက့ၤ ပပှၤကလုာ်ကလုာ်ဒူၣ်ဖိလၢ ဘၣ်လဲၤခီဖျိဒီးတၢ်ဒုးတၢ်ယၤဘၣ်သုးလီၢ်သုးကျဲသ့ၣ်တဖၣ်လီၤ. တနီၤဆူခူဝ့ၢ်ပူၤ, တနီၤဆူသ့ၣ်ခိၣ်ပှၢ်လၢ်ကျါ, တနီၤဆူထံဆၢကီၢ်ဆၢန့ၣ်လီၤ. တုၤလၢတၢ်လီၢ်ဖဲလဲၣ်ဂ့ၤဖဲလဲၣ်ဂ့ၤန့ၣ်ဒီး ပၢ်ဧၢ, ပသ့ၣ်ညါလီၤ. ပသ့ၣ်နီၣ်ဘၣ်က့ၤပတၢ်အိၣ်တၢ်ဆိးအလီၢ် ဘၣ်ဆၣ်ပမၤတသ့ဘၣ်. နကလုၢ်ကထါ အိၣ်ကွဲးအသးလၢတၢ်သ့ၣ်တဖၣ်အံၤကဘၣ်မၤအသးအဃိဒီး မၤအသးလၢပစိၤဆၢကတီၢ်ဒ်သိးအံၤ, ပသုတမ့ၢ်ပှၤသ့ၣ်တဖၣ်လၢပာ်ဒ့ၣ်ပာ်ကမၣ်ဘၣ်ကစၢ်သးဘိယွၤတဂ့ၤ. မ့မ့ၢ်တခီဖဲပတုၤအလီၢ်, ပအိၣ်မူဒံးအဆၢကတီၢ် ပကမ့ၢ်ပှၤသ့ၣ်တဖၣ်လၢမူမၤလၤကပီၤယွၤ ဒီးပကတၢ်အိၣ်မူကမ့ၢ်တၢ်လၢအဒုးသးခုကစၢ်ယွၤ ဖဲပအိၣ်တၢ်အလီၢ်ကိးဒ်နီၢ်ဂၤဒဲးအဂီၢ် ပဃ့ကညးဘၣ်ယွၤန့ၣ်လီၤ. အဂ့ၢ်ဒ်လဲၣ်, ယွၤတဘၣ်အသးလၢပကကအုကစွါဘၣ်. ယွၤဘၣ်အသးလၢပကဂံၢ်ထီၣ်က့ၤတၢ်ဆိၣ်ဂ့ၤဒီးစံးဘျုးယွၤအသိး, ပှၤလၢအိၣ်လၢတၢ်သုးလီၢ်သုးကျဲ ဘၣ်အိၣ်လၢတၢ်ဃ့ၢ်မှံဟးဖျိးကိးဂၤဒဲး ကထံၣ်က့ၤယွၤအတၢ်ဆိၣ်ဂ့ၤဒီး စံးဘျုးမၤလၤကပီၤယွၤ ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤလၢ ပှၤလၢဘၣ်ဆူးဘၣ်ဆါသ့ၣ်တဖၣ်အဂီၢ်လီၤ. လီၤလီၤဆီဆီ ပသ့ၣ်နီၣ်ဘၣ်ပသရၣ်န့ၣ်ကညီလီၤ. လၢတၢ်ဘၣ်ဒိဘၣ်ထံးအဃိ ဘၣ်အိၣ်ဒီးတၢ်ကူစါယါဘျါလီၤ. ပနၢ်ဟူဒုဒီး ပသးတမုာ်ဘၣ်, ဘၣ်ဆၣ်ပမၤတသ့ဘၣ်. ကစၢ်ကဟ့ၣ်ဂံၢ်ဟ့ၣ်ဘါဘၣ်က့ၤအီၤ ဒ်မ့ၢ်ပှၤအဲၣ်ကစၢ်တၢ်သးခုကစီၣ်ဒီးဟ့ၣ်လီၤတ့ၢ်အသးတဂၤအသိး, တၢ်လၢအလိၣ်ဒီးအဝဲဒၣ် လၢတၢ်အိၣ်ဆူၣ်အိၣ်ချ့ ယွၤကဟ့ၣ်ဂံၢ်ဘါက့ၤ, တၢ်လၢအလိၣ်ဒီးတၢ်ကူစါယါဘျါ တၢ်သူတၢ်စွဲသ့ၣ်တဖၣ် ယွၤကတဲာ်ကတီၤက့ၤ ဒ်န့ၣ်အသိး ဟံၣ်ဖိဃီဖိအတၢ်ဘံၣ်တၢ်ဘၢအဂီၢ် ယွၤကတဲာ်ကတီၤက့ၤ, ဒီးဒ်န့ၣ်အသိး ပှၤလၢဘၣ်လဲၤခီဖျိဒီး တၢ်ဆူးတၢ်ဆါအဂုၤအဂၤကိးဒ်နီၢ်ဂၤဒဲးစ့ၢ်ကီး ပၢ်ဧၢ, အိၣ်တဒၢလၢနမဲာ်ညါတသ့ဘၣ်. တဂီၤအံၤဒၣ်လဲာ် ပအိၣ်ဒီးပုၢ်ဒ့မုၣ်ဝါစ့ထံအမိၢ်နီၢ်ကစၢ်ဒၣ်ဝဲလီၤ. ကဘၣ်လဲၤလီၤဆူဝ့ၢ်တကူၣ် လၢတၢ်တြီခံမိၢ်လီၤ. ပၢ်ဧၢ, တၢ်ဆူးတၢ်ဆါဟဲပၢၢ်ထီၣ်အကလုာ်ကလုာ် လၢပတနၢ်ဟူဒၣ်လဲာ်, ပၢ်ဧၢ, ပနၢ်ဟူဘၣ်, ပမၤတသ့ဘၣ်, ပအးလီၤပဝဲၢ်မုာ်တဂၤအံၤလၢနစုပူၤလီၤ. တၢ်လဲၤတၢ်က့ၤ, တၢ်တြီကသံၣ်ခဲလၢာ်, တၢ်ဘၣ်လီၤဘၣ်စးကိးဒီး ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ် ပထုကဖၣ်ဆၢဂ့ၤဆၢဝါက့ၤ ပဝဲၢ်မုာ်လီၤ. ယွၤကအိၣ်ဒီးယွၤကလဲၤတၢ်ဒီးတက့ၢ်. ဒ်န့ၣ်အသိးပှၤဘၣ်ဆူးဘၣ်ဆါအဂုၤအဂၤအိၣ်ဝဲအါမးလီၤ. ကသံၣ်ကသီလၢအီဝဲဖှူဝဲဆဲးဝဲ ကမ့ၢ်တၢ်ဟဲခီဖျိသးလၢကစၢ်ဘၣ်လီၤဖီဒၢတၢ်ဆူးတၢ်ဆါ, ပထုကဖၣ်ဆၢဂ့ၤဆၢဝါက့ၤလီၤ. အဂ့ၢ်ဒ်လဲၣ် တၢ်ဆူးတၢ်ဆါလၢမုၢ်မဆါတနံၤအံၤ ပကိးအမံၤတဘၣ်ခဲလၢာ်ဘၣ်, ကစၢ်သ့ၣ်ညါခဲလၢာ်လီၤ. ဒီးပနာ်စ့ၢ်ကီးလၢပဘျါလၢကစၢ်ဘၣ်တီၢ်အဃိလံ. တၢ်လၢပဘၣ်လဲၤခီဖျိလၢတနံၤအံၤမ့ၢ်ဒၣ် တၢ်မၤကွၢ်ပတၢ်စူၢ်တၢ်နာ် ဒ်သိးပကဂၢၢ်ကျၢၤထီၣ်လၢယွၤအပူၤန့ၣ်လီၤ. အဃိဒီးပကလဲၤခီဖျိသကိးလၢတၢ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်, စံးထီၣ်ပတြၢၤသကိးယွၤအဘျုးအဖှိၣ်ဒီး ထူၣ်ဖျဲးထီၣ်ကွံာ်လၢတၢ်စၢဃာ်လၢမ့ၢ်တၢ်ဆူးတၢ်ဆါသ့ၣ်တဖၣ်အံၤဒီး ပကမ့ၢ်ပှၤသ့ၣ်တဖၣ်လၢမူဒီးမၤလၤကပီၤကစၢ်အါန့ၢ်ဒိၣ်န့ၢ်ဒံးအလီၢ်, ဘါထုကဖၣ်ဆၢဂ့ၤဆၢဝါက့ၤပှၤဘၣ်ဆူးဘၣ်ဆါကိးဒ်နီၢ်ဂၤဒဲး လၢအိၣ်လၢဟံၣ်လၢဃီမ့ၢ်ဂ့ၤ သ့ၣ်ခီၣ်ထံးဝၣ်ခီၣ်ထံးမ့ၢ်ဂ့ၤ လၢတၢ်ဆါဟံၣ်တၢ်ဆါဒီးယွၤကဆိၣ်ဂ့ၤမၤဘျါက့ၤန့ၣ်တက့ၢ်. ဟံၣ်ဖိဃီဖိလၢဘၣ်လဲၤခီဖျိဒီးတၢ်မူးတၢ်မၤလီၤ. ပသ့ၣ်ညါ ပအိၣ်ဒီးဟံၣ်ဖိဃီဖိခံဒူၣ် လၢဘၣ်လဲၤခီဖျိဒီးတၢ်လီၤမၢ်ဖးဒိၣ်လီၤ. တဒူၣ်လၢမိၢ် တၢ်လီၤမၢ်, တဒူၣ်လၢပၢ်လီၤ. လၢဟီၣ်ခိၣ်မ့မ့ၢ်တၢ်လီၤမၢ်ဘၣ်ဆၣ်ဒ်ဒီး ဒ်ပမ့ၢ်ပှၤစူၢ်က့ၤနာ်က့ၤနၤအသိးလၢမူခိၣ်ဒုးမ့ၢ်တၢ်အါထီၣ်လီၤ. သနာ်က့ဒီးဟံၣ်ဖိဃီဖိမ့ၢ်တၢ်ကိၢ်ကိၢ်လၢၤလၢၤ ဒီးမ့ၢ်တၢ်လီၤမၢ်ဖးဒိၣ်အဃိဒီး ပၢ်ပဝဲပှၤကညီကဒဲကဒဲ သ့ဒၣ်ပဟ့ၣ်ဂံၢ်ဟ့ၣ်ဘါလိာ်ပသးလီၤ. တၢ်မၤမုာ်တခီမ့ၢ်တၢ်ဟဲလၢယွၤန့ၣ်လီၤ. မၤမံမၤမုာ်ဘၣ်က့ၤဟံၣ်ဖိဃီဖိသ့ၣ်တဖၣ် လၢတၢ်လဲၤခီဖျိဒ်သိးအံၤ ပှၤဆၢၣ်မဲာ်ဝဲကန့ၢ်ကသ့လၢယွၤအလၤကပီၤ ကအိၣ်ဖျါထီၣ်အဂီၢ် ဆိၣ်ဂ့ၤက့ၤ ဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ်တက့ၢ်. ဒီးတနံၤကအိၣ်စ့ၢ်ကီးဒီးတၢ်ပာ်လီၤက့ၤဒဲဟီၣ်ခိၣ် အတၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. 8 နၣ်ရံၣ်ကအိၣ်ဒီးတၢ်ဘူၣ်တၢ်ဘါတဂၤ, 10 နၣ်ရံၣ်ကအိၣ်ဒီးတၢ်ဘူၣ်တၢ်ဘါတၢ်ပာ်လီၤဒဲဟီၣ်ခိၣ်တဂၤ, အဃိဒီးတနံၤအံၤ တၢ်ရဲၣ်တၢ်ကျဲၤဃုာ်ဒီးတၢ်သ့ၣ်နီၣ်က့ၤတၢ်ဘူၣ်တၢ်ဘါခဲလၢာ် ကအိၣ်ဒီးအသုးသ့ၣ်အလၤကပီၤ ကမ့ၢ်တၢ်လၢအလီၣ်ဖျါထီၣ်ယွၤအလၤကပီၤအဂီၢ် ဘါထုကဖၣ်လၢဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ်အဂီၢ်န့ၣ်လီၤ. ဆိၣ်ဂ့ၤက့ၤ မၤပှဲၤက့ၤအီၤဒီးနဘျုး, မၤပှဲၤက့ၤအီၤဒီးနတၢ်သူၣ်မံတၢ်သးမုာ်န့ၣ်တက့ၢ်. ပၢ်ဧၢ, ပစံးဘျုးနၤဒိၣ်မး, မုၢ်တဂီၤအံၤ ပအိၣ်လၢနခီၣ်ထံးမဲာ်ညါန့ၣ်လီၤ. နကလုၢ်ကထါကတိၤတၢ်ဒီးပှၤလၢလၢပှဲၤပှဲၤ တၢ်ကတိၤသၢဖျၢၣ် လၢအမ့ၢ်တၢ်သးခုန့ၣ်လီၤ. တၢ်သးခုတဟဲလၢပှၤကညီဘၣ်, ဟဲဒၣ်လၢယွၤလီၤ. ဒ်သိးပကသးခုလၢယွၤအပူၤအဂီၢ် ပကဘၣ်စးထီၣ်ပမုၢ်နံၤဒီးယွၤ, ပဘၣ်အိၣ်ဒီးတၢ်ဒိကနၣ်ယွၤကလုၢ်ကထါ ဒီးပဘၣ်သ့ၣ်ညါလီၤက့ၤပတၢ်မ့ၢ်တၢ် မ့ၢ်တၢ်အကါဒိၣ်ဝဲဒၣ်ဒိၣ်မး လၢတဂီၤအံၤနကလုၢ်ကထါအဃိန့ၣ်လီၤ. ပစံးဘျုးနၤလၢနအိၣ်ဒီး ပအိၣ်ဒီးနကလုၢ်ကထါလၢကစိာ်ပှၤလၢတနံၤအံၤတၢ်အိၣ်မူန့ၣ်လီၤ. ဆိၣ်ဂ့ၤက့ၤ နကလုၢ်ကထါလၢမုၢ်တဂီၤအံၤအသီထီၣ် ကမူလၢပဝဲကိးဒ်နီၢ်ဂၤဒဲးအပူၤ မ့ၢ်ပတၢ်ဃ့ကညးနၤန့ၣ်လီၤ. ဆိၣ်ဂ့ၤက့ၤ ပပၢ်သရၣ်ဒိၣ် အဝဲစ့ၢ်ကီးအိၣ်လၢတၢ်သုးလီၢ်သုးကျဲလီၤ. ပသ့ၣ်ညါလီၤ. အိၣ်ဟံၣ်ကိးခရံာ်တၢ်အိၣ်ဖှိၣ်, တၢ်အိၣ်ဖှိၣ်သရိာ်စီဆှံဃုာ်ဒီးဘျီၣ်ရိဖိဟးဂီၤလၢာ်လီၤ. သနာ်က့ဒီးပထံၣ်ဘၣ်လၢပပၢ်သရၣ်တဂၤအံၤလၢဘီမုၢ်တၢ်သးခုကစီၣ်မ့ၢ်ပှၤလၢသးခု ဒုးအိၣ်ဘၣ်ထွဲက့ၤဖိလံၤလၢလီၤပြံလီၤပြါသ့ၣ်တဖၣ် ယွၤကဆိၣ်ဂ့ၤဃုာ်ဒီးဟံၣ်ဖိဃီဖိ, ဃုာ်ဒီးခရံာ်ဖိလံၤပျဲၢ်ဘီၣ်ကိးဒူၣ်ကတၢၢ်ဒဲး မုၢ်တနံၤ က့ၤသူၣ်ထီၣ်ဘၣ်က့ၤတၢ်အိၣ်တၢ်ဆိးအလီၢ်, စံးထီၣ်ပတြၢၤဘၣ်က့ၤယွၤအဘျုးဖးဒိၣ်ဖးဒိၣ်, ယွၤမၤက့ၤတၢ်ခဲလၢာ်အိၣ်ဒီးအဃံအလၤန့ၣ်ဒီး ပဝဲပှၤကညီပတနၢ်ပၢၢ်ခဲလၢာ်ဘၣ်. ပနာ်စ့ၢ်ကီးလၢယွၤကမၤတၢ်သပှၢ်ကတၢၢ်လၢ ခရံာ်တၢ်အိၣ်ဖှိၣ်တဖုအဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ တမ့ၢ်ထဲခရံာ်တၢ်အိၣ်ဖှိၣ်တဖၣ် တၢ်အိၣ်ဖှိၣ်ကိးဖုဒဲး လၢဘၣ်လဲၤခီဖျိဒီးတၢ်ဒ်သိးအံၤသ့ၣ်တဖၣ်စ့ၢ်ကီး ပနာ်လၢမုၢ်တနံၤယွၤကတဲာ်ကတီၤတၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပၢ်သရၣ်ဒိၣ် ထူးထူးတီၤတီၤလၢသးသမူတၢ်လဲၤခါဆူညါစ့ၢ်ကီးတက့ၢ်. ဒီးဒ်န့ၣ်အသိးလီၤ တနံၤအံၤပအိၣ်စ့ၢ်ကီးဒီး ပှၤလၢအကလဲၤတၢ်က့ၤတၢ်သ့ၣ်တဖၣ်လီၤ. ဒီပုၢ်ဝဲၢ် ဆၢကပျုၤဝါ မုၢ်ကပျုၤဝါသ့ၣ်တဖၣ် ဃုာ်ဒီးတမုာ်တခွါသ့ၣ်တဖၣ် က့ၤဟးဆူဝဲကၠံ တၢ်လဲၤတၢ်က့ၤတမ့ၢ်တၢ်လၢအဘီၣ်ဘၣ်ပၢ်ဧၢ, မုၢ်မဆါတနံၤအံၤနလဲၤတၢ်, နဘၣ်ကွၢ်တၢ်လၢမူခိၣ်, နဘၣ်ကွၢ်လီၤတၢ်လၢဟီၣ်ခိၣ်, နဘၣ်ကွၢ်နကပိာ်နကပၤ, တမ့ၢ်ထဲကွၢ်ဘၣ်, နဘၣ်ဒိကနၣ်စ့ၢ်ကီးတၢ်အကလုာ်ကလုာ်လီၤ. တၢ်လဲၤတၢ်က့ၤ ပဘၣ်လဲၤတၢ်လၢတၢ်သံအကဒုကစၢၢ်လီၤ. ဘၣ်ဆၣ်မ့တမ့ၢ်လၢနဆှၢပှၤ ပလဲၤတသ့ဘၣ်, ပခိးခါဒၣ်လဲာ် ပကထွဲအီၤတန့ၢ်ဘၣ်အဃိဒီး, တနံၤအံၤ ပပုၢ်ဒ့မုၣ်ခံဂၤလၢကက့ၤတၢ်ဃုာ်ဒီးတမုၣ်တခွါကိးဂၤဒဲးအတၢ်လဲၤတၢ်က့ၤ ပပာ်ထီၣ်လၢယွၤအမဲာ်ညါ, ယွၤကလဲၤတၢ်ဒီးအဝဲသ့ၣ်တဖၣ်, ယွၤကဆှၢအဝဲသ့ၣ်တဖၣ် တုၤလၢအက့ၤတုၤဘၣ်တုၤမုၢ်တီၤမုၢ်ပှဲၤဒီးတၢ်စံးထီၣ်ပတြၢၤယွၤဒီးမၤလၤကပီၤယွၤ, ဘါထုကဖၣ်အးလီၤလၢယွၤအစုပူၤန့ၣ်လီၤ. ပသ့ၣ်နီၣ်ဘၣ် ပကီၢ်ဆီထံဝဲၤကျိၤသးစၢ်အိၣ်ဒီးတၢ်မၤလိတၢ်သတြီၤသ့ၣ်တဖၣ်လီၤ. ယွၤကအိၣ်ဒီးအဝဲသ့ၣ်တဖၣ်အတၢ်ရဲၣ်တၢ်ကျဲၤ စးထီၣ်တ့ၢ်လံ တုၤလၢအဝံၤတစု, ကအိၣ်ဒီးယွၤအလၤကပီၤ, ကပူၤဖျဲးဒီးတၢ်တြီမၤတံာ်တာ် တၢ်ပာ်ဒ့ၣ်ပာ်ကမၣ် တၢ်ကူၣ်အၢကူၣ်သီက့ၢ်ဂီၤကလုာ်မျိုး, ပခိၣ်ပနၢ်လၢလဲၤဒီးဟ့ၣ်ခီဟ့ၣ်နီၤမ့ၢ်ဂ့ၤ, ပခိၣ်ပနၢ်လၢဘၣ်သုးကျဲၤတၢ်မ့ၢ်ဂ့ၤ, သူၣ်စၢ်သးဘီၣ်လၢဟဲဒီးမၤလိသကိးတၢ် ဒီးအိၣ်ဒီးတၢ်သတြီၤသ့ၣ်တဖၣ်မ့ၢ်ဂ့ၤ, ကမၤန့ၢ်ယွၤလီၤတံၢ်လီၤဆဲးလၢတၢ်ရဲၣ်တၢ်ကျဲၤတဘျီအံၤ ဘါထုကဖၣ်ဆၢဆိက့ၤစ့ၢ်ကီးန့ၣ်လီၤ. ပၢ်ဧၢ, တၢ်ဘျုးဒိၣ်မးလီၤ. ပဘူၣ်ထီၣ်ဘါထီၣ်ပၢ်ယွၤလၢကတီၢ်နၣ်ရံၣ်အံၤ လၢသရိာ်စီဆှံအပူၤမ့ၢ်ဂ့ၤ, လၢဆဲးကျိးန့ၢ်တီၤမ့ၢ်ဂ့ၤ, ပအိၣ်စ့ၢ်ကီးဒီးပဖံဖုလၢမ့ၢ်တူၢ်ပှၤတီလၢသးနံၣ်လါသ့ၣ်တဖၣ်လီၤ. ယွၤကဆိၣ်ဂ့ၤက့ၤ ဆၢထူပၢ်မ့ၢ်ဂ့ၤ, ပမိၢ်တဘိမ့ၢ်ဂ့ၤ, ဒီးဒ်န့ၣ်အသိးညါန့ၢ်သါမ့ၢ်ဂ့ၤ, ဖံဘဲမ့ၢ်ဂ့ၤ, အိၣ်လၢသးအနံၣ်လါလံ, ကစၢ်ကဟ့ၣ်ဒံးတၢ်ဂံၢ်တၢ်ဘါ, မ့ၢ်ထိၣ်မူစီမိၢ်ပှၢ်သ့ၣ်တဖၣ် လၢသရိာ်စီဆှံပူၤလီၤ. ဒ်န့ၣ်အသိးလၢဆဲးကျိးန့ၢ်တီအိၣ်အါဂၤလီၤ. ယွၤကဆိၣ်ဂ့ၤက့ၤဖံဖုသ့ၣ်တဖၣ်အံၤ, တၢ်အဲၣ်ယွၤပျံၤယွၤ, တၢ်ရ့ဒီးယွၤအသးခံစးကလီၤဘၣ်က့ၤလၢပလိၤ, ဒီးပကကျဲးစၢးသကိးအဂ့ၤကတၢၢ် ဒ်အဝဲသ့ၣ်တဖၣ်ကျဲးစၢးသကိး, ပကကျဲးစၢးဆူၣ်န့ၢ်ဒံးအလီၢ် ပကမၤန့ၢ်က့ၤတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အတၢ်ကျဲးစၢးအဃိ, ပဃ့ကညးပၢ်ယွၤဆိၣ်ဂ့ၤက့ၤ ပဖံဖုမိၢ်ပၢ်သ့ၣ်တဖၣ်လၢသးနံၣ်လါ ကဒိးန့ၢ်ဒံးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးမၤလၤကပီၤဘၣ်ဒံးယွၤ ဘါထုကဖၣ်ဆၢဆိက့ၤန့ၣ်လီၤ. တနံၤအံၤတၢ်ရဲၣ်တၢ်ကျဲၤ တုၤလၢမုၢ်ဟါလီၤ 4 နၣ်ရံၣ် ပအိၣ်စ့ၢ်ကီးဒီးတၢ်မၤလိဟံးန့ၢ်သကိးယွၤအကလုၢ်ကထါလီၤ. ပၢ်သရၣ်ဒိၣ်လၢကဟ့ၣ်ခီဟ့ၣ်နီၤယွၤအကလုၢ်ကထါမ့ၢ်ဂ့ၤ, ဃုာ်ဒီးပှၤလၢအမၤသကိးတၢ်, ဃုာ်ဒီးပှၤလၢကဟဲမၤလိသကိးယွၤအကလုၢ်ကထါ, ယွၤကမၤပှဲၤဒီးယွၤအတၢ်ဆိၣ်ဂ့ၤ, life connection ခဲလၢာ်တၢ်ဘၣ်လီၤဘၣ်စးကအိၣ် မ့ၢ်ပတၢ်ဃ့ကညးပၢ်ယွၤန့ၣ်လီၤ. ပၢ်ဧၢ, တနံၤအံၤတၢ်အိၣ်မူ ပတလဲၤတၢ်ဒံးဘၣ်. တၢ်ကမၤအသးဒီးပှၤလၢတနံၤအံၤစ့ၢ်ကီး ပတသ့ၣ်ညါဘၣ်. ပှၤလၢအသ့ၣ်ညါမ့ၢ်နၤလီၤ. ဃုာ်ဒီးပအးလီၤပသးပနီၢ်ခိလၢနစုပူၤလီၤ. လဲၤတၢ်ဒီးပှၤ, ပၢၤပှၤ, ဆှၢပှၤ, ကဟုကယာ်ပှၤ, တုၤလၢပဒိးန့ၢ်က့ၤမုၢ်နၤအတၢ်ခံးန့ၣ်ဒီး ပကပှဲၤဒီးတၢ်စံးထီၣ်ပတြၢၤနၤ, ပသုတပီၢ်ယၢ်လီၤဘၣ်က့ၤပသးလၢတနံၤပတၢ်အိၣ်မူလုၢ်လၢ်သကဲးပဝးစံးကတိၤအဃိတဂ့ၤအီၤသိၣ်လိပှၤတက့ၢ်. ဒ်န့ၣ်အသိးပအိၣ်ဒီးပခိၣ်ပနၢ်သ့ၣ်တဖၣ်လၢကအိၣ်လၢ တၢ်အိၣ်ဘှံးအိၣ်သါဒီးဟံးန့ၢ်က့ၤတၢ်မံတၢ်ဂဲၤအကတီၢ်သ့ၣ်တဖၣ်လီၤ. ယွၤကဆိၣ်ဂ့ၤက့ၤ ပခိၣ်ပနၢ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ်တဖၣ်ကိးဂၤဒဲးလၢကဟံးန့ၢ်က့ၤတၢ်အိၣ်ဘှံးအိၣ်သါလၢတနၤအံၤစ့ၢ်ကီး, မုၢ်နၤအတၢ်မံလၢတလီၤဆီဘၣ်ဒီးတၢ်သံန့ၣ်ဒီး ကဖုသ့နီၣ်ထီၣ်ဘၣ်က့ၤဒ်လၢမုၢ်ဂီၤအဃံလၤ, ပှဲၤဒီးတၢ်စံးဘျုးယွၤ, ဒီးတနၤအတၢ်မံကပူၤလၢတၢ်မၤပျံၤမၤဖုး, တၢ်ပာ်ဒ့ၣ်ပာ်ကမၣ်တၢ်ကူၣ်အၢကူၣ်သီက့ၤအီၤ ဘါထုကဖၣ်အးလီၤစ့ၢ်ကီးလၢယွၤအစုပူၤလီၤ. စံးဘျုးကစၢ်လၢတၢ်ခဲလၢာ်အဃိလီၤ. ပတမ့ၢ်ပှၤအဂ့ၤအဝါအတီအလိၤအစီဆှံလၢယွၤအမဲာ်ညါဘၣ်. ဘၣ်ဆၣ်လၢနသွံၣ်စီဆှံဒီးတၢ်ပှ့ၤက့ၤပှၤအဃိ, ပန့ၢ်ဘၣ်က့ၤဖိအလီၢ်, ပဘၣ်တၢ်ပာ်တီပာ်လိၤက့ၤပှၤ, ပဒိးန့ၢ်တၢ်အခွဲးအယာ်သဘျ့လၢပကကတိၤတၢ်ဒီးနၤ, ကိးထီၣ်ဃ့ထီၣ်ဘၣ်နၤအဃိဒီး ပစံးဘျုးနၤဒိၣ်မးလီၤ. ကတီၢ်နၣ်ရံၣ်အံၤ တၢ်လၢပတဲဘၣ်နၤမ့ၢ်ဂ့ၤ, တၢ်လၢပတတဲဘၣ်နၤဒီးအအိၣ်လီၤတဲာ်လၢအနံၣ်အနၢၣ်ခဲလၢာ်ပၢ်ဧၢ, နသ့ၣ်ညါန့ၣ်န့ၣ်လီၤ. ဝံသးစူၤဒီးမၤလၢမၤပှဲၤဘၣ်အီၤ ဒ်တၢ်ဘၣ်နသးအသိးတက့ၢ်. တမ့ၢ်လၢပတၢ်ဂ့ၤဘၣ်. ထဲဒၣ်ပှၤနစၤရ့းဖိယ့ၣ်ၡူးအမံၤ, ပဘါထုကဖၣ်ဒီးစံးဘျုးက့ၤနၤလီၤ. ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး, ဖဲဒၣ်နသးတက့ၢ်. ကအိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထံးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီဧိၤမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ် ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ် ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, လၢစးထီၣ်မုၢ်တနံၤအံၤ လၢတၢ်ဒိးပၢဒိးဆှၢသးလၢကစၢ်ယွၤ, ဃုာ်ဒီးဒူၣ်ဖိထၢဖိလၢလဲၤတ့ၢ်တၢ်ဒီးကစၢ်ဒီတနံၤညါဒီးချုးန့ၢ်ဟါ, ဒီးမုၢ်နၤအဆၢကတီၢ်ကိးဒံနီၢ်ဂၤဒဲးအလိၤ, ယွၤအတၢ်မၤဘျါက့ၤကလီၤဘၣ် ပပုၢ်ဒ့မုၣ် ဝါစထံအမိၢ်လၢတဂီၤညါ 6 နၣ်ရံၣ်တခီကဘၣ်နုာ်လီၤဝဲဒၣ်တၢ်မၤကွၢ်အကလုာ်ကလုာ်လၢတၢ်ကူစါယါဘျါ, ဃုာ်ဒီး 7 နၣ်ရံၣ်အဆၢကတီၢ် ပအိၣ်ဒီးပုၢ်ဒ့မုၣ်ဝါမုၣ်ဖီ လၢတၢ်တ့တၢ်ဖျီ တၢ်ရဲၣ်တၢ်ကျဲၤခဲလၢာ်ခဲဆ့ ယွၤအလၤကပီၤ ယွၤအတၢ်ဒီသဒၢကဘိၣ်ဘံဝဲသ့ၣ်တဖၣ်ခဲလၢာ်ခဲဆ့ ဒီးတနံၤညါအံၤပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ် ကစၢ်ကမၤပှဲၤက့ၤ, ဃုာ်ဒီးတနံၤညါအံၤဒူၣ်ဖိထၢဖိလၢဘၣ်ဆူးဘၣ်ဆါလၢဟံၣ်လၢဃီလၢတၢ်ဆါဟံၣ်ဆါဒၢး, ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်လဲၤတၢ်က့ၤ, အဒိၣ်ကတၢၢ် ဒူၣ်ဖိထၢဖိလၢအိၣ်ဒီးတၢ်စံးဘျုး, ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤအံၤပပာ်ဖှိၣ်ထီၣ်ပသး, ပှၤလၢအမၤသကိးတၢ် တဂီၤညါအံၤကစၢ်ဖိခွါ ပုၢ်သရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ ဃုာ်ဒီးပှၤမၤသကိးတၢ်ကိးဂၤဒဲး, ကၠိကရၢကစၢ်ဖိမုၣ်ဖိခွါသ့ၣ်တဖၣ်လၢသူၣ်ဝံၣ်သးဆၢစံးထီၣ်ပတြၢၤမၤလၤကပီၤကစၢ်ယွၤ, Midian team သ့ၣ်တဖၣ်လၢတၢ်မၤသကိးတၢ်လၢတၢ်ရၤလီၤကစၢ်အကလုၢ်ကထါ ဖိသ့ၣ်တဖၣ်လၢမၤလၤကပီၤသကိးကစၢ်ယွၤဃုာ်ဒီး ဒူၣ်ဖိထၢဖိလၢအိၣ်လၢသရိာ်စိမိၤပူၤလၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, လၢပာ်ဖှိၣ်သးတဖျၢၣ်ဃီဒီးဘူၣ်သကိးဘါသကိးယွၤကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ဟ့ၣ်လီၤပှၤမုၢ်နံၤသီတနံၤ Happy New Day.